ကဲကဲနီၤ, ဂီၤနံၤဟါနၤလၢအဂ့ၤ ပှၤဟဲဒိကနၣ်တၢ်ဖိကိးဒံနီၢ်ဒဲးနီၤ. ပှၤတဘျီညါဒုး တလိၣ်သးကဒီးဒီး KL Karen Ghost Story ကဒီးလံနီၤ. ဒီးယဟဲတဘျီညါန့ၣ်နီၤ ဟဲတဲန့ၢ်က့ၤဝဲဒၣ်သုတၢ်လီၤပျံၤတယုၢ်နီၤ. တၢ်လီၤပျံၤယုၢ်ဒုး မ့ၢ်အလီၤပျံၤဧါ တလီၤပျံၤဧါဒုး သ့ၣ်ညါလီၤတံၢ်ဘၣ်နီၤ. အဃိန့ၣ်ဒုး ဒိးသန့ၤထီၣ်သးလၢပှၤကညီလၢဟဲဒိကနၣ်တၢ်ဖိသ့ၣ်တဖၣ်န့ၣ်အအိၣ်လီၤနီၤ. ဒီးယကဟဲတဲဝဲဒၣ်တၢ်လီၤပျံၤယုၢ်န့ၣ် ဘၣ်ဃးဝဲဒၣ်ဒီးဖိလိာ်တၢ်လီၤပျံၤမး. အဃိန့ၣ် တချုးလၢယကလဲၤလၢယတၢ်လီၤပျံၤဒံးဘၣ်န့ၣ်မး ယအဲၣ်ဒိးတဲတကဲနီၤ. ဒ်သိး ပှၤကညီလၢမ့ၢ်အဲၣ်ဒိးကနၣ်ဝဲဒၣ်တၢ်လၢပျၢၤဘၣ်ဃးလၢအဆဲးအိၣ်ဖးထီဖးထီယၤ ဒ်သိးဘၣ်ဃးဒၣ်လၢတၢ်အူတၢ်ပီန့ၣ်, ယဖုတဂၤန့ၣ် အဝဲဒၣ်တဲပၠးဝဲဒၣ်ယၤတၢ်လၢပျၢၤတယုၢ်နီၤ ဘၣ်ဃးဒၣ်လၢတၢ်အူတၢ်ပီမး ဖးထီယံၤ အကူးဒီဒီထၢအဃိန့ၣ် ယဲ တၢ်လၢပျၢၤအကူးထီသ့ၣ် ယတဲတမုာ်သီ. အဃိန့ၣ် ဘၣ်ဆၣ်သနာ်က့ဒုး သုမ့ၢ်အဲၣ်ဒိးကနၣ်အီၤဒီး ယကတဲန့ၢ်သုမး, သုမ့ၢ်တအဲၣ်ဒိးကနၣ်ဘၣ်ဒီး ယတတဲဘၣ်နီၤ, ယကတဲဒၣ်ထဲတၢ်လၢပျၢၤကုာ်ဖိတကုာ်ဖိလီၤနီၤ. ဒီးသုမ့ၢ်အဲၣ်ဒိးကနၣ်အီၤဒီး သု comment ဖဲတၢ်ဖီလာ်မးနီၤ. အဃိန့ၣ်ဒုး တကးဒံးဘၣ်န့ၣ် ပှၤကညီလၢဟဲဒိကနၣ်ဝဲဒၣ် ယတၢ်လၢပျၢၤအသီမ့ၢ်အိၣ်ဒီးလၢတ subscribe ဘၣ်ဒံးဝဲသ့ၣ်တဖၣ်န့ၣ်နီၤ, အီဟ့ၣ်ဂံၢ်ဘါစၢၤလၢ subscribe နီၤ. ဒီးပတမၤယံာ်မၤနီၢ်ပသးလၢၤဘၣ်နီၤ. ဒီးယကလဲၤဝဲဒၣ်လၢယတၢ်လၢပျၢၤလီၤနီၤ. တၢ်တဲဝဲဒၣ်နီၤ, သဝီအိၣ်ဝဲဒၣ်တဖျၢၣ်နီၤ. လၢသဝီတဖျၢၣ်န့ၣ်အပူၤန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢ ဟံၣ်ခိၣ်ဒုးကအိၣ်မးလီၤဖျၢၣ် 10, ဒ်သိး 20 ဆူဖီလာ်လီၤမး, လၢ 20 ဆူဖီခိၣ်ဒုးတအိၣ်လၢၤဘၣ်. နာ်က့ပှၤကစၢၢ်ခိၣ်လၢညါက့ၤဒုး သုသ့ၣ်ညါတလီၤနီၤ, အဝဲသ့ၣ်န့ၣ် တ့ဟံၣ်တဖျၢၣ်တဖျၢၣ်န့ၣ် ပှၢ်ကၠီကၠိဖးယံာ်ယါအံၤနီၤ. ကၠီကၠိယါ ပမ့ၢ်တဲတဒ်သိးလၢပအိၣ်လၢခဲပူၤသ့ၣ်တဖၣ်န့ၣ်ဘၣ်နီၤ, အဝဲတ့ဟံၣ်န့ၣ် ကၠီကၠိယံာ်န့ၣ် ကံဖးယံာ်ယါမး ပမ့ၢ်တဲလၢတၢ်ကတိၤလၢန့ၣ်. ဘၣ်ဒီးတၢ်တဲဒၣ်နီၤ လၢသဝီကပၤနီၤ, လၢသဝီကပၤန့ၣ် အိၣ်ဘူးဝဲဒၣ်ဒီးပှၢ်နီၤ, ဟံၣ်အိၣ်ဝဲဒၣ်ဖဲန့ၣ်တဖျၢၣ်နီၤ. ဟံၣ်တဖျၢၣ်န့ၣ်အပူၤန့ၣ်နီၤ တၢ်တဲဝဲဒၣ် အိၣ်ဝဲဒၣ်ဒီးပှၤဒီဖိမိၢ်သၢဂၤ. ပှၤဒီဖိမိၢ်သၢဂၤန့ၣ်ဒုးပှၢ်နီၤ, ဖံသးပှၢ်န့ၣ်နီၤ, သးပှၢ်န့ၣ်ဝံၤဒီးအဖိမုၣ်န့ၣ်အိၣ်တဂၤနီၤ, ဖိမုၣ်တဂၤန့ၣ် တၢ်ကိးဝဲဒၣ်အမံၤလၢနီၢ်ဆၣ်ဂ့ၤ, နီၢ်ဆၣ်ဂ့ၤနီၤ. နီၢ်ဆၣ်ဂ့ၤန့ၣ် အဝဲအိၣ်ဝဲဒၣ်ဒီးအမိၢ်အပၢ်နီၤ. ပှၢ်အမိၢ်အပၢ်ခံဂၤန့ၣ် ဒ်သးပှၢ်ဖးဒိၣ်လံနီၤ, ခိၣ်ဝါ ပမ့ၢ်တဲအမိၢ်အပၢ်ခံဂၤန့ၣ်, တၢ်အဝဲသ့ၣ်ထီၣ်ပှၢ်ဖးယံာ်မးအဖိဒီး, ဖဲန့ၣ်ဝံၤန့ၣ်နီၤ နီၢ်ဆၣ်ဂ့ၤအမိၢ်အပၢ်ခံဂၤဒ်သးပှၢ်ဖးဒိၣ်လံနီၤ, တၢ်တဲဝဲဒၣ်. ဘၣ်ဒီး မ့မ့ၢ်လၢနီၢ်ဆၣ်ဂ့ၤအီၤဒီး သုသ့ၣ်ညါတလီၤနီၤ, အဝဲသ့ၣ်န့ၣ် ကဲဝဲဒၣ်ပိာ်မုၣ်ပိာ်မဲာ်ဝံၤဒီး ဒ်သိးကလဲၤမၤအီၣ်ခုး မၤအီၣ်သ့ၣ်အီၤဒီးတညီဘၣ်နီၤ, အဝဲသ့ၣ်န့ၣ် အဂံၢ်အဘါကၢ်မး. အဃိန့ၣ် နီၢ်ဆၣ်ဂ့ၤန့ၣ် အဝဲဒၣ် လုၢ်အီၣ်ဝဲဒၣ်သးသမူကလဲၣ်နီၤ, အဝဲဒၣ် လုၢ်အီၣ်ဝဲဒၣ်သးသမူလၢမ့ၢ်လဲၤလီၤဝဲဒၣ်လၢ ဒူဖိသဝီပူၤနီၤ. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ဒ်သိးလၢမ့ၢ်လိၣ်ဘၣ်ဝဲဒၣ်တၢ်မၤစၢၤဘၣ်ဃးလၢဒ်သိး ကွၢ်န့ၢ်ဝဲဒၣ်ပှၤဖိဧါ ဘၣ်ဆှံန့ၢ်ပှၤတၢ်နီၤ, မ့တမ့ၢ်ဘၣ်ဒီး ခွဲသိၣ်ခွဲပျီဟံၣ်ဒ်သိးတၢ်လၢအလိၣ်ဘၣ်ဃးလၢပှၤပိာ်မုၣ်မၤဝဲသ့သ့ၣ်တဖၣ်န့ၣ်မး. နီၢ်ဆၣ်ဂ့ၤန့ၣ် မၤဝဲဒၣ် လဲၤလီၤလၢဒူသဝီပူၤဒီးမၤဝဲဒၣ်ဒ်န့ၣ်တနံၤဘၣ်တနံၤ, မၤလၢဂီၤအီၣ်လၢဟါ မၤလၢဂီၤအီၣ်လၢဟါဒီးဟဲက့ၤလုၢ်အီၣ်ဝဲဒၣ်ဒီးအမိၢ်သးပှၢ်ဒီးအပၢ်သးပှၢ်ခံဂၤန့ၣ်, မၤဝဲဒၣ်ကန့ၣ်တနံၤဘၣ်တနံၤ တနံၤဘၣ်တနံၤနီၤ. ပှၢ်နီၢ်ဆၣ်ဂ့ၤဒီး နီၢ်ဒိၣ်ထီၣ်ဒိၣ်ထီၣ်လံနီၤ, မုၢ်ကနီၤထီၣ်လံ. ပှၢ်ဒိၣ်ပိာ်မုၣ်ဒုးလီၤအဲၣ်လီၤကွံယၤ ပှၤပိာ်ဒံၣ်ပိာ်ခွါလၢဒူပူၤသဝီပူၤသ့ၣ်တဖၣ်န့ၣ် ပှၢ် မ့ၢ်လၢထံၣ်ထီၣ်ဝဲဒၣ်နီၢ်ဆၣ်ဂ့ၤဘျီဃီန့ၣ် အဲၣ်ခူသူၣ်ဘၣ်ဒၣ်လီၤနီၤ. ဘၣ်ဒီးတၢ်တဲဒၣ်နီၤ နီၢ်ဆၣ်ဂ့ၤဒီး အဝဲဒၣ်အိၣ်ဝဲဒၣ်ဒီးအမိၢ်အပၢ်သးပှၢ်န့ၣ် ပှၤပိာ်ဒံၣ်ပိာ်ခွါသ့ၣ်တဖၣ်န့ၣ် ဟဲဟးအိၣ်ကိးနာ်က့ၤလၢနီၢ်ဆၣ်ဂ့ၤန့ၣ် အဝဲဒၣ်တတဲဒၣ်ဒီးပှၤပိာ်ဒံၣ်ပိာ်ခွါတဘၣ်, ဒ်သိးလၢအဝဲဒၣ်န့ၣ် တမၤဃုာ်ကဲၣ်ဆိးဝဲဒၣ်ပှၤပိာ်ဒံၣ်ပိာ်ခွါဘၣ်နီၤ. ပှၤပိာ်ဒံၣ်ပိာ်ခွါသ့ၣ်တဖၣ်န့ၣ် ဟဲကွဲးအိၣ်ကိးသ့ၣ်အိၣ်ယဲၢ် ပှၤပိာ်ဒံၣ်ပိာ်ခွါသ့ၣ်တဖၣ်န့ၣ် ဟဲအိၣ်ကိးအီၤ ဟဲဃ့အဲၣ်အီၤဒီဒူၣ်ယၤ ဘၣ်ဆၣ်သနာ်က့ တၢ်တဲဒၣ်လၢနီၢ်ဆၣ်ဂ့ၤတဂၤန့ၣ်နီၤ အဝဲဒၣ်တမၤဃုာ်ဝဲဒၣ်ပှၤပိာ်ဒံၣ်ပိာ်ခွါဘၣ်နီၤ. ဘၣ်ဒီးတၢ်တဲဝဲဒၣ်နီၤ နီၢ်ဆၣ်ဂ့ၤတဂၤန့ၣ် မၤဒံးအကျိၤလီၤ တနံၤဘၣ်တနံၤန့ၣ် လုၢ်အီၣ်ဝဲဒၣ်သးသမူလၢလဲၤလီၤလၢဒူပူၤသဝီပူၤဒီး ဟးဃုဝဲဒၣ်တၢ်ဖံးတၢ်မၤ, တၢ်ဖံးတၢ်မၤမ့ၢ်အိၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ကိးအီၤ ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ဟ့ၣ်အီၣ်ဟုဘ့ၣ်ဟုသးတကဲတမှဲမး လၢအီၣ်ဝဲသ့အဂီၢ်န့ၣ် ဖဲန့ၣ်ဆၢကတီၢ်ဒီး ပှၤကဟ့ၣ်လၢကျိၣ်ဖိစ့ဖိဒီး ပှၤကျိၣ်ဖိစ့ဖိတအိၣ်ကဲဆိးဘၣ်နီၤ. အိၣ်ဒၣ်အဝဲ မ့မ့ၢ်လၢနီၢ်ဆၣ်ဂ့ၤန့ၣ် အဝဲဟးမၤငါတၢ်န့ၣ် ဟးမၤငါလၢမ့ၢ်န့ၢ်ဝဲဒၣ်ဟုသး ဒ်သိးတၢ်အီၣ်တၢ်အီလၢဘၣ်ဃးလၢ တၢ်အီၣ်မိၢ်ပှၢ်သ့ၣ်တဖၣ်န့ၣ်မး. အဃိန့ၣ် အဝဲမၤဝဲဒၣ်ကန့ၣ် တနံၤဘၣ်တနံၤဒီး အဝဲဟဲက့ၤလုၢ်အီၣ်ဝဲဒၣ်ဒီးအမိၢ်န့ၣ်နီၤ. မၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်နီၤ. ယံာ်ထီၣ်ယံာ်ထီၣ်ဝံၤဒီးတၢ်တဲဒၣ်နီၤ ဘၣ်တနံၤန့ၣ်နီၤ အမိၢ်အပၢ်ခံဂၤန့ၣ် ပှၢ် ပာ်လီၤသးလၢကလဲၤဖဲလဲၣ်သ့ၣ်ညါဘၣ် သးပှၢ်လံဒီး ပှၤသးပှၢ်လံန့ၣ် သုသ့ၣ်ညါတလီၤ. သးပှၢ်ဖးဒိၣ်န့ၣ် ဘၣ်ဆၣ်သနာ်က့ အဲၣ်ဒိးဟးဃုအီၣ်တၢ်ဒိးတၢ်လၢ် ဟးဃုဖံးဃုမၤယဲန့ၣ်အသိးနီၤ အမိၢ်အပၢ်ခံဂၤန့ၣ် တၢ်တဲဝဲဒၣ် ဖဲဝံၤန့ၣ်နီၤ အမိၢ်အပၢ်ခံဂၤန့ၣ် ဖဲအဖိမုၣ် နီၢ်ဆၣ်ဂ့ၤန့ၣ် လဲၤလီၤလၢသဝီပူၤဝံၤလဲၤဃုဝဲဒၣ်တၢ်ဖံးတၢ်မၤန့ၣ်နီၤ အဝဲသ့ၣ်ဒီမါဝၤခံဂၤန့ၣ် ကွၢ်လီၤသးမ့ၢ်ဝဲတဲဒၣ် မုၢ်ပှၢ်ဖုပှၢ် ပလဲၤဟးဃုအီၣ်တၢ်ဒိးတၢ်လၢ်ယါနီၤ ဒီးပဖိမုၣ်အိၣ်တဂၤ ဒီးလုၢ်အီၣ်လုၢ်အီပှၤဒီယုၢ်လီၤ ပကလဲၤဃုကၠီဝဲတၢ်ဒိးတၢ်လၢ်သ့နီၤ ဒီးကဘီကၢ်လၢအဂီၢ်တစဲးသ့နီၤ. ဖဲဝံၤ ပှၤဒီမါဝၤခံဂၤန့ၣ် အဝဲတဲသကိးဒၣ်ယဲန့ၣ်နီၤ တဲသကိး တဲသကိး တဲသကိးဝံၤ အဝဲသ့ၣ်ခံဂၤန့ၣ် ဟံးထီၣ်ဝဲဒၣ်ဒီးကုတဂၤတဖျၢၣ် ဟံးထီၣ်ဝဲဒၣ်ဒီးကုတဂၤတဖျၢၣ်ဝံၤန့ၣ်နီၤ အဝဲဒၣ်န့ၣ် လဲၤဝဲဒၣ်လၢတၢ်န့ၣ်နီၤ အဝဲသ့ၣ်န့ၣ်လဲၤ လဲၤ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 ထီၣ်ဝဲဒၣ်လၢအဝဲဟံၣ်န့ၣ် လၢဟံၣ်လီၢ်ခံတပၤန့ၣ် အိၣ်ထဲပှၢ်လဲၤလဲၤလီၤနီၤ. သဝီတဖျၢၣ်န့ၣ် အပှၤဒ်ပမ့ၢ်တဲကအိၣ်တီတီပှၢ်ကဆူးယါန့ၣ်သ့နီၤ. ဖဲန့ၣ်ဝံၤန့ၣ်နီၤ, ပှၤဖုသးပှၢ်ဒီးဖုသးပှၢ်နီၢ်ဆၣ်ဂ့ၤအမိၢ်အပၢ်ခံဂၤန့ၣ်နီၤ, အဝဲဒၣ်ဝံထီၣ်ဒီးကုဂၤဖျၢၣ်ဖျၢၣ်ဝံၤလဲၤဝဲဒၣ်နီၤ, လဲၤလီၤဝဲဒၣ်လၢပှၢ်ပူၤန့ၣ် ကၠီဒီးဃဲၤအဘ့ၣ်အဘ့ၣ်, လဲၤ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 နီၤ, လဲၤလၢကျဲခီခီ ဒဲးအီၣ်ဒီးတၢ်ဒိတၢ်လၣ်သ့ၣ်တဖၣ်န့ၣ်နီၤ. တၢ်ဒိတၢ်လၣ်လၢဟဲမ့ၢ်ထီၣ်လၢခ့သူပှၢ်ပူၤသ့ၣ်တဖၣ်န့ၣ်မး ဒ်သိးလၢ နီၣ်တၢၣ်ဒိးသ့ၣ်ဧါ, ဒ်သိးလၢ ဒ်သိးပှၤကညီတၢ်အီၣ်မး သုသ့ၣ်ညါတၢ်လီၤနီၤ, တၢ်အီၣ်တၢ်အီလၢအမ့ၢ်ထီၣ်လၢ ပှၢ်ပူၤလၢပှၤကညီအီၣ်ညီနုၢ်သ့ၣ်တဖၣ်န့ၣ်မး, အဝဲသ့ၣ်ဒီမါဝၤခံဂၤန့ၣ် လဲၤဘ့အီၣ်ဝဲဒၣ်တၢ်ဒိတၢ်လၣ်န့ၣ်နီၤ. လဲၤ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 နီၤ, တၢ်တဲဝဲဒၣ် အဝဲသ့ၣ်ခံဂၤန့ၣ်လဲၤ လဲၤမးလဲၤ လဲၤမးလဲၤ လဲၤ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 ဝံၤန့ၣ်နီၤ, တၢ်တဲဝဲဒၣ် ပှၢ်အဝဲသ့ၣ်ဒီမါဝၤခံဂၤန့ၣ်ဒုး ပှၢ်ဒ်သိးလၢပမ့ၢ်တဲလၢတၢ်ကတိၤလၢန့ၣ် အဝဲဒၣ် လဲၤဝံၤလဲၤတုၤဝဲဒၣ်လၢထံကျိဖိတဘိနီၤ. ပှၢ်အဝဲသ့ၣ်ခံဂၤန့ၣ်ဒုး ပာ်လီၤတၢ်ဒိတၢ်လၣ်ဝံၤသ့ဃုာ်က့ၤဝဲဒၣ်တၢ်ဒိတၢ်လၣ်ဘီၣ်သ့ၣ်တနီၤနီၤယါန့ၣ်နီၤ. ဝံၤအဝဲသ့ၣ်အီသကိးအီသကိးဝံၤသ့စုသ့ခီၣ်အံၤဘီဒုး ဖဲန့ၣ်ဆၢကတီၢ်န့ၣ်နီၤ ဘၣ်လၢတၢ်ကခံးလီၤကယီကယီလီၤ. ဒ်သိးလၢအဖိမုၣ်န့ၣ် ဆၢကတီၢ်ဘၣ်လၢကဘၣ်ဟဲက့ၤယဲလီၤနီၤ. အဖိမုၣ်န့ၣ်ဟဲက့ၤနီၤ, ဟဲက့ၤ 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 ဟဲက့ၤတုၤလၢဟံၣ်ဝံၤကိးဝဲဒၣ် ဝ့မိၢ်ဝ့ပၢ်, ဝ့မိၢ်ဝ့ပၢ် သးဟဲက့ၤတုၤလံ. ပှ့ၤ အဝဲကိးဝဲဘီတထံၣ်လၢအမိၢ်အပၢ်, ဝဲဒၣ်နမ့ၢ်ဝဲသးမိၢ်သးပၢ်ခံဂၤဒီး သးပှၢ်လံဒီး သးတဲအီၤဟးမၤတၢ်တဂ့ၤဒီး ဒီးတနံၤညါတၢ်လဲၤဖဲလဲၣ်အတၢ်လီၤမၢ်ပံၤ တကးဒံးဘၣ်န့ၣ် ဖဲအဝဲကွၢ်ဃီၤဝဲဒၣ်လၢအမိၢ်အပၢ် ဟးဝံညီနုၢ်ဝဲဒၣ်ကုသ့ၣ်တဖၣ်န့ၣ် တထံၣ်လၢၤယံၢ်ဘၣ်အီၤ ဆိကမိၣ်ဝဲဒၣ်အမိၢ်ဒုးကဟးကသူၣ်ကသီဟးဒဲးအီၣ်တၢ်ဒိးတၢ်လၣ်ဒီး သးတဲအီၤဟးတဂ့ၤဒီးတၢ်ဟးကဒီး. ဖဲတဝီတၢ်တဲဒၣ်အိၣ်တတီၤဖိဝံၤ မ့မ့ၢ်လၢနီၢ်ဆၣ်ဂ့ၤအမိၢ်အပၢ်ခံဂၤန့ၣ်ဒုး လဲၤဒဲးအီၣ်တၢ်ဒိးတၢ်လၣ်ဝံၤဘၣ်ဟဲက့ၤလီၤနီၤ. ဟဲက့ၤဝဲဒၣ်တကူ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 န့ၣ်နီၤ ဒ်သိးလၢပှၤသးပှၢ်သးပှၢ်ဖးဒိၣ်အံၤလံနီၤ. ဟဲက့ၤဝဲဒၣ်တကူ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 နီၤ. ဟဲက့ၤ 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 ဟဲက့ၤနီၤ တၢ်တဲဝဲဒၣ် အဝဲဒၣ်န့ၣ် ဟဲက့ၤ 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 ဟဲက့ၤဝံၤ ဟဲက့ၤဝဲဒၣ်တုၤလၢဟံၣ်နီၤ က့ၤဝဲဒၣ်တုၤလၢဟံၣ်ဝံၤ အဖိမုၣ်ဒုးခိးသဂၢၢ်အခိၣ်ယၤနၤ. အဖိမုၣ်တဲ ဒီးဝ့တၢ်မိၢ်ဝ့တၢ်ပၢ် သးတဲသုဝံၤလံယၤနီၤ သုသးပှၢ်ဒီး သးတအဲၣ်ဒိးလၢသုမၤတၢ်လၢၤဘၣ်နီၤ သးအဲၣ်ဒိးလၢသုကအိၣ်ဘှံးအိၣ်သါက့ၤလီၤ သးအိၣ်ဒီးဂၤယၤ သးကလုၢ်အီၣ်ဒၣ်ဝဲသု. အဃိန့ၣ် နသးပှၢ်လံ နကဘၣ်ဟံးန့ၢ်တၢ်အိၣ်ဘှံးအိၣ်သါမး အဝဲတဲဝဲဒၣ်အမိၢ်ယဲန့ၣ်. အမိၢ်အပၢ်ယဲန့ၣ်ဝံၤဒီး မ့မ့ၢ်လၢအမိၢ်ပၢ်ခံဂၤန့ၣ် အါ ဖိမုၣ် နအိၣ်တဂၤဒီး နမၤတၢ်ဆူၣ်တၢ်အဃိန့ၣ် ပဆိကမိၣ် မိၢ်ဒီးပၢ်ခံဂၤ ပဆိကမိၣ်လၢပကလဲၤဃုဒဲးအီၣ်က့ၤနၤတၢ်ဒိးတၢ်လၣ်တကဲးန့ၣ် ပှဲၤဒီးကဃိညါလၢနဂီၢ်တကဲး, နမ့ၢ်ဟဲက့ၤဒီးဘီကၢ်လၢနကဘၣ်လဲၤဃု မ့တမ့ၢ်နဘၣ်လဲၤဃုဒဲးအီၣ်တၢ်ဒိးတၢ်လၣ်ကိးမုၢ်နံၤကိးမုၢ်နံၤ ဒီးနဘၣ်မၤတၢ်တဂၤန့ၣ်. ဖဲန့ၣ်ဝံၤအဝဲနီၢ်ဆၣ်ဂ့ၤန့ၣ် တဲဘၣ်ဒၣ်အမိၢ်, အါ မိၢ်တလိၣ်ကိၢ်ဘၣ် တၢ်သ့ၣ်တဖၣ်အံၤန့ၣ် တလိၣ်ကိၢ်ဘၣ် သးမၤသ့လီၤ. အဃိန့ၣ် လၢခံန့ၣ် ကနၣ်ဝဲဒၣ်သးကလုၢ်နီၤ သးတအဲၣ်ဒိးလၢသုဘၣ်ဒိဘၣ်ထံးဘၣ်မး သုသးပှၢ်လံအဃိန့ၣ် သးအဲၣ်ဒိးလၢသုဟံးန့ၢ်ဝဲဒၣ်တၢ်အိၣ်ဘှံးအိၣ်သါဒီး အီၣ်ဒီးအိၣ်ဘှံးအိၣ်သါလၢဟံၣ်လၢဃီယဲလီၤမး သးတအဲၣ်ဒိးလၢသုမၤတၢ်လၢၤဘၣ်နီၤ လၢ သုမၤတၢ်န့ၣ်လၢသုညါဘီခါလံမး အဃိန့ၣ် သးအဲၣ်ဒိးလၢသုကအိၣ်ဘှံးအိၣ်သါအံၤ. ဖဲန့ၣ်ဝံၤဒီးအမိၢ်အပၢ်ခံဂၤန့ၣ်တဲအီၤ, ဒီးမ့မ့ၢ်ကန့ၣ်ကန့ၣ် လၢခံဒီးပတလဲၤလၢၤယံၢ်ဘၣ်. ဖဲန့ၣ်ဝံၤအဝဲသ့ၣ် နီၢ်ဆၣ်ဂ့ၤန့ၣ် က့ၤထီၣ်ဟံးလီၤက့ၤဝဲဒၣ်အမိၢ်အပၢ်ခံဂၤန့ၣ် အကုဝံၤဒီးတမၢဝဲဒၣ်အမိၢ်အပၢ်ခံဂၤန့ၣ် လဲၤအီၣ်လုၢ်က့ၤထံ လဲၤအီၣ်လုၢ်က့ၤနိ ဘၣ်ဒီး မ့မ့ၢ်လၢနီၢ်ဆၣ်ဂ့ၤန့ၣ် အဝဲဒၣ် တၢ်တဲဝဲဒၣ်နီၤ နီၢ်ဆၣ်ဂ့ၤန့ၣ် အဝဲဒၣ်ဟံးထီၣ်ဝဲဒၣ်အမိၢ်အကုဘၣ်ဒီး တၢ်ဒိးတၢ်လၣ်အိၣ်လၢကူပူၤသ့ၣ်တဖၣ်န့ၣ် နီၢ်ဆၣ်ဂ့ၤန့ၣ် ဟံးထီၣ်ဝဲဒၣ်ဝံၤဒဲးလီၤက့ၤဝဲဒၣ် သ့ဃၢၤဝဲဒၣ်ဒဲးဒဲးဒဲးလီၤဝံၤဒီး ဖီၣ်ထီၣ်မံၤဖီၣ်ထီၣ်ထံဝံၤပှၢ်နီၤ ဖီၣ်ဒၣ်နၢမူနၢဆှီယၤနီၤ ဖီၣ်ထီၣ်တၢ်ဒိးတၢ်လၣ်လၢအမိၢ်ဟဲက့ၤကၠီၤဝဲသ့ၣ်တဖၣ်န့ၣ်. ဝံၤဝံၤန့ၣ် အမိၢ်အပၢ်ခံဂၤန့ၣ် လဲၤအီၣ်လုၢ်ထံလဲၤအီၣ်လုၢ်နိဝံၤ ဟဲက့ၤဟဲက့ၤဝံၤဒီး အဖိမုၣ်နီၢ်ဆၣ်န့ၣ် ခွဲးလီၤမံၤခွဲးလီၤထံဝံၤတဲဒၣ် ဝ့မိၢ်ဝ့ပၢ်ဧၢ ဟဲက့ၤအီၣ်မံၤဟဲက့ၤအီၣ်ထံဧါ. ဖဲန့ၣ်ဝံၤဒီး တၢ်တဲဝဲဒၣ် နီၢ်ဆၣ်ဂ့ၤန့ၣ် အဝဲကိးဝဲဒၣ်အမိၢ်အပၢ်န့ၣ် အမိၢ်ပၢ်အီၣ်မံၤအီထံနီၤ အဝဲသ့ၣ်အီၣ်မံၤအီထံဝံၤဒီး အမိၢ်အပၢ်န့ၣ် က့ၤဃီၤဝဲဒၣ်လၢလီၢ်န့ၣ်နီၤ. က့ၤဝဲဒၣ်လၢလီၢ်ဝံၤဒီး နီၢ်ဆၣ်ဂ့ၤဒီး အဝဲအီၣ်မံၤအီထံကတဲာ်ကတီၤထီၣ်ဒၣ်အံၤဝံၤ ဟံးထီၣ်ဝဲဒၣ်ဘီၣ်လၢအမိၢ်ဟဲက့ၤကၠီၤဝဲသ့ၣ်တဖၣ်ဒီး ဒ်သိးပှၤသူၣ်လီၤဝဲဒၣ်ဘီၣ်မး. ယဆိကမိၣ်ဒီး ပှၤလၢအဒိၣ်ထီၣ်ဝဲဒၣ်လၢခဲးပူၤသ့ၣ်တဖၣ်န့ၣ်ဒီး ကသ့ၣ်ညါလီၤမး လၢပှၤသူၣ်လီၤဘီၣ်န့ၣ် ယဲယ explain ယသုတဘၣ်ယံၢ်ဘၣ်နီၤ. ယတဲလၢပှၤကညီကျိာ်သ့ၣ် ဒ်သိးပှၤသူၣ်လီၤဘီၣ် ဒ်သိးပှၤကျီဝဲဒၣ် I don't know how to say ယတဲတဘၣ်ဘၣ်နီၤ. အဃိန့ၣ်ဒီးပှၤသူၣ်လီၤဘီၣ်မး အဝဲဒၣ်သူၣ်လီၤဝဲဒၣ်ဘီၣ်န့ၣ် ယဲယထံၣ်ဘၣ်လီၤ နာ်က့ယသူၣ်လီၤဒုးတဘၣ်ဘၣ်. ယထံၣ်လၢယအိၣ်လၢခဲးပူၤန့ၣ် ယမိၢ်ယပၢ်သူၣ်လီၤဝဲဒၣ်ဘီၣ်အံၤလီၤ. ဝဲဒၣ်တဲနီၢ်ဆၣ်ဂ့ၤန့ၣ် အဝဲဒၣ် သူၣ်လီၤဝဲဒၣ်ဘီၣ်ယါန့ၣ်နီၤ. အဝဲဒၣ်သူၣ်လီၤဝဲဒၣ်ဘီၣ်ကၠးကၠးနးနးဂ့ၤဘၣ်ဒီး စုၣ်လီၤဝဲဒၣ်ဒီးထံဘၣ်ဒီး ဝဲဒၣ်ခဲမုၢ်ဆ့ၣ်ကဖီပီဝဲဒၣ်တၢ်ကပီၤသ့နီၤ. ဖဲန့ၣ်ဝံၤအဝဲမၤဟါလီၤခီဘၣ်ဒီး ပှၤဒီဖိမိၢ်သးန့ၣ်မံနီၤ မံ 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 မံနီၤ. ပှၢ်မံဒၣ်န့ၣ်နီၤ ဒ်သိးလၢပှၢ်ပူၤဒုးဆၣ်ဖိကီၢ်ဖိပှ့ၤသီနီၤ အဝဲမံဒၣ်န့ၣ် အဝဲအဟံၣ်အဃီဒုးအိၣ်ဘူးလၢသဝီဃၢၤတစဲးအဃိန့ၣ် အဝဲဒၣ် နၢ်ဟူဝဲဒၣ်ထိၣ်ဖိလံၤဖိသ့ၣ်တဖၣ်န့ၣ်ပှ့ၤသီလီၤ. ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ်နီၢ်ဆၣ်ဂ့ၤတဂၤန့ၣ်နီၤ အဝဲမံမံမံတုၤလၢမုၢ်ဝါထီၣ် ကယီကယီဘၣ်ဖဲဆီအိၣ်တၢတဝီခံဝီတဝီသ့နီၤ. နီၢ်ဆၣ်ဂ့ၤဒုးဂဲၤဆၢထၢၣ်ဖီၣ်မံၤဖီၣ်ထံဝံၤဒီးဖီပီဝဲဒၣ် တၢ်ဘီၣ်ကပီၤလၢ အဝဲသူၣ်လီၤဝဲဒၣ်လၢဖဲမဟါကဂၤန့ၣ် အဝဲဖီကပီၤဝဲဒၣ်တၢ်အီၣ်တၢ်ကၠးကၠးနးဂ့ၤဝံၤန့ၣ်နီၤ အဝဲခွဲးပာ်န့ၢ်ဝဲဒၣ်အမိၢ်မ့ၢ်ခိၣ်ထံခိၣ် အဝဲဒၣ်တကိးဂဲၤဆၢထၢၣ်ဝဲဒၣ်အမိၢ်အပၢ်ခံဂၤန့ၣ်ယံၢ်ဘၣ်နီၤ. ဒီးလၢသူၣ်က့သးပှၢ်ဒီးမံမံန့ၢ်ဒီးကမံဒၣ်ဝဲ. ဖဲန့ၣ်ဝံၤဝဲဒၣ်ခွဲးပာ်န့ၢ်ဝဲဒၣ်အမိၢ်အပၢ်မ့ၤခိၣ်ထံခိၣ်အံၤဘၣ်ဒီး နီၢ်ဆၣ်ဂ့ၤဒုးလဲၤလီၤကဒီးလၢသဝီပူၤန့ၣ်နီၤ. လဲၤလီၤလဲၤလီၤဟးဃုဝဲဒၣ်တၢ်ဖံးတၢ်မၤလီၤနီၤ. အဝဲဒၣ်လဲၤလဲၤလဲၤဝံၤပှၢ်နီၤ တၢ်တဲဒၣ် ပှၤဒူဖိသဝီဖိပိာ်ဒံၣ်ပိာ်ခွါသ့ၣ်တဖၣ်န့ၣ် တနီၤနီၤဒုးလဲၤလၢခုးလဲၤလၢသံအီၤနီၤ. ပှၤဟဲလၢခုးပှၤလဲၤဟဲလၢသံဝံၤဒီး ပှၤတိၢ်နီၣ်ဝဲဒၣ်နီၢ်ဆၣ်ဂ့ၤဝံၤ ပှၤပိာ်ဒံၣ်ပိာ်ခွါသ့ၣ်တဖၣ်န့ၣ် ပှၢ်ကွၢ်နီၢ်ဆၣ်ဂ့ၤဂ့ၤနာ်က့ လဲၤတဲဒီးနီၢ်ဆၣ်ဂ့ၤသ့ၣ် နီၢ်ဆၣ်ဂ့ၤတူၢ်လိာ်လိာ် ဘၣ်ဒီး ပှၢ်ပှၤပိာ်ဒံၣ်ပိာ်ခွါဒွးဒၣ် အခဲမုၢ်ဆ့ၣ်တဟါဒီး ခဲမုၢ်နၤကဒီး ပကဘၣ်လဲၤဟးအိၣ်ကိးဒၣ်နီၢ်ဆၣ်ဂ့ၤ နီၢ်ဆၣ်ဂ့ၤတၢ်သွံၣ်ဒိၣ်ဖံးဒီး ဒိၣ်ပိာ်မုၣ်ဂ့ၤဝံၤပာ်ဒိၣ်သးဒ်မ့ၢ်ဝဲလဲၣ်နီၤ. အဝဲသ့ၣ်တဲလီၤသးန့ၣ်မး. ဖဲန့ၣ်ဝံၤသကိးန့ၣ်တဲ အါ ဘၣ်ဃးပယီၤလီၤ. သးဆိကမိၣ်ဒီး အတၢ်တချုးဒါကလဲၤဃုတၢ်ဖံးတၢ်မၤယါလံ အဝဲသ့ၣ်ပတၢ်ဖံးတၢ်မၤအိၣ်လၢပကဘၣ်လဲၤလၢခုးလဲၤလၢသံဒီး ပကလဲၤဒၣ်ဝဲ. ဖဲန့ၣ်ဝံၤပှၤပိာ်ဒံၣ်ပိာ်ခွါသ့ၣ်တဖၣ်န့ၣ် လဲၤဝဲဒၣ်လၢခုးလဲၤလၢသံန့ၣ် နီၢ်ဆၣ်ဂ့ၤဒုးလဲၤလီၤလၢဒူပူၤသဝီပူၤဘၣ် ဟးဃုဝဲဒၣ်တၢ်ဖံးတၢ်မၤန့ၣ်နီၤ. ဟးဃုဝဲဒၣ်တၢ်ဖံးတၢ်မၤနီၤ. ဘၣ်ဒီးတၢ်တဲဝဲဒၣ်နီၤ တၢ်တဂီၤန့ၣ်လၢနီၢ်ဆၣ်ဂ့ၤအမိၢ်အပၢ်န့ၣ်နီၤ. နီၢ်ဆၣ်ဂ့ၤအမိၢ်အပၢ်ခံဂၤန့ၣ်နီၤ အဝဲဒၣ်န့ၣ် မံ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 အီၤ ဂဲၤဆၢထၢၣ် တထံၣ်လၢအဖိမုၣ်ဒီးနီၤ ဆိကမိၣ်ဒၣ်လၢအဖိမုၣ်န့ၣ် အတၢ်လဲၤလီၤလၢတၢ်ဖံးတၢ်မၤလံနီၤ. ဘၣ်အဝဲကွၢ်ထံၣ်ဒၣ်လၢအဖိမုၣ် ကွဲးခွဲးပာ်န့ၢ်အီၤမ့ၤခိၣ်ထံခိၣ်ကၢနၤ ဘၣ်ဒီးအဝဲသ့ၣ်ဒီမါဝၤခံဂၤန့ၣ်အီၣ်နီၤ. အီၣ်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 ဘၣ်ဒီးတၢ်တဲဒၣ်အီၣ်ဝဲဒၣ်ဝံၤဘၣ်ဒီးပှၢ်နီၤ ဒီမါဝၤခံဂၤန့ၣ် တၢ်တဲဝဲဒၣ်ကလဲၣ်သ့ၣ်ညါဘၣ် အဝဲသ့ၣ်န့ၣ် တူၢ်ဘၣ်လီၤလၢမဲာ်ခံသူမဲာ်မူနါမူဧါသ့နီၤ. ဒ်သိးလၢမၤတပ့ၢ်မၤတပီၢ်ကဲဆိလၢၤဘၣ်နီၤ. ဖဲန့ၣ်ဝံၤဒီး တၢ်ဆိးက့ထီၣ်လီၤ တၢ်တဲဝဲဒၣ် တၢ်ပှၤဒီမါဝၤခံဂၤန့ၣ် တၢ်ဆိးက့ထီၣ်လီၤ ကဒါအဖိမုၣ်တဲအီၤလံနီၤ ဂံၢ်စၢ်ဘါစၢ်ယဲန့ၣ် ဖဲမၤကုာ်န့ၣ် တဘၣ်ဟးလၢ တဘၣ်လဲၤလၢခံသပှၢ်ပူၤဒ်သိးလၢပစိၤအံၣ်တၢ်ဃၣ်အံၣ်ဝံၤဒီး အဝဲဒၣ်ဟဲက့ၤဝံၤဆိးက့တၢ်. ဖဲန့ၣ်ဝံၤန့ၣ်နီၤ နီၢ်ဆၣ်ဂ့ၤဒီး အဝဲဒၣ်လဲၤလီၤလၢဒူပူၤသဝီပူၤဘၣ်ဝဲဒၣ်တၢ်ဖံးတၢ်မၤတနံၤဘၣ်တနံၤန့ၣ်နီၤ. ဘၣ်ဒီးဟါလီၤခီဝံၤဒီး မၤတၢ်ဝံၤဘၣ်ဟဲက့ၤကၠီၤဝဲဒၣ်ဒီးဟုသး ပှၤဒူဖိသဝီဖိဒုးအီၣ်ဟုဘ့ၣ်ဟုသး ဝံၤအဝဲက့ၤနီၤ က့ၤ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 တုၤဝဲဒၣ်လၢဟံၣ်ဘၣ်ဒီး ကိးဝဲဒၣ်ဝ့ၢ်မိၢ်ဝ့ၢ်ပၢ်ဘၣ်ဒီး မိၢ်ပၢ်တကိးဆၢအီၤဘၣ်နီၤ. ဖဲန့ၣ်ဝံၤအဝဲက့ၤထီၣ်ကွၢ်ကွၢ်ဒၣ်အ့ အမိၢ်အပၢ်ခံဂၤဒၣ် အတၢ်မၤတပ့ၢ်နးတချုး အတၢ်ကအုအီၤမးဂု ဒ်သိးပှၤသးပှၢ်ဆိးက့ကအုယါန့ၣ်မး အတၢ်ကအုအီၤမးဂု မ့ၢ်နီၢ်ဆၣ်ဂ့ၤန့ၣ် ဒ်သိး ကရီချီထီၣ်ဝဲဒၣ်ထံချီနိချီဘၣ်ဒုးအီၣ်လီၤဝဲဒၣ်အမိၢ်အပၢ်ကသ့လီၤ. ဘၣ်ဆၣ်န့ၣ်က့ အမိၢ်အပၢ်ခံဂၤန့ၣ်ဒုး ဆိကမိၣ်ဒုးတၢ်ဆၢကတီၢ်ဘၣ်လၢကဘၣ်က့ၤယလၢ်သ့နီၤ. ဖဲအဝဲကိးဃီၤဝဲဒၣ်အဖိမုၣ်န့ၣ်တဲဒၣ် ပှၢ်ဖိမုၣ် မိၢ်တူၢ်ဘၣ်လီၤလၢမိၢ်တအိၣ်မူဒီးနၤယံာ်လၢၤဘၣ်နီၤ. ဖဲန့ၣ်ဝံၤအဖိမုၣ်တဲအီၤ အမိၢ်ပၢ်နဟးတဲမတၤမနုၤလဲၣ် ဒီး နဟးတဲတြီတဲဒၣ်အံၤန့ၣ်တဂ့ၤသ့နီၤ. အဝဲတဲဝဲဒၣ်အမိၢ်အပၢ်အံၤန့ၣ် ဝံၤဘၣ်န့ၣ်နီၤ တၢ်တဲဝဲဒၣ် အဝဲဒၣ် အမိၢ်အပၢ်တဲဒၣ် အမိၢ်အပၢ်တဲအဖိမုၣ်နီၤ တၢ်ဆိကမိၣ်ဒုးမိၢ်ဒီးပၢ်ခံဂၤဒုး ပတအိၣ်ဘၣ်ဒီးသုယံာ်ယံာ်လၢၤဘၣ်နီၤ. အမိၢ်အပၢ်ခံဂၤန့ၣ် တဲဒၣ်အိၣ်တတီၤဖိဘၣ်ဒီးပှၢ်နီၤ အမိၢ်ပၢ်ခံဂၤန့ၣ် တၢ်သးပှၢ်ဖးဒိၣ်လံဘၣ်ဒီး ဂံၢ်စၢ်ဘါစၢ်ဝဲဒၣ်အဝဲဒၣ်န့ၣ်သံနီၤ. အဝဲတဲဒၣ်ဖိယဲန့ၣ်ဝံၤ အံၤ နီၢ်ဆၣ်ဝါတဂၤန့ၣ် နီၢ်ဆၣ်ဂ့ၤန့ၣ်နီၤ တဲကမၣ်အံၤနီၤ ကိးပှၤမံၤကမၣ်ကဲ နီၢ်ဆၣ်ဂ့ၤတဂၤန့ၣ် အဝဲဒၣ်ဟီၣ်ယါနီၤ ဟီၣ်မးဟီၣ် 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 ဒီးဒၣ် ဒီးသးအိၣ်တ့ၢ်တဂၤ သးအိၣ်မုာ်ဝဲလဲၣ်နီၤ သးမိၢ်ဒီးသးပၢ်ဒီး သးအိၣ်ဒီးလၢနီၢ်ဆံးခါလံၤလံၤ တၢ်သံတဒါသး ဖဲဝံၤန့ၣ်နီၤ တၢ်တဲဒၣ် ဖဲအဝဲတဲဒၣ်ဆၢကတီၢ်န့ၣ် တၢ်တဲဒၣ်ပှၤပိာ်ခွါ လၢဖဲမုၢ်ဝဲလၢအထံၣ်ဝဲတဆှၢန့ၣ် ဒီးဒၣ်ကဟဲအိၣ်ကိးဝဲဒၣ်နီၢ်ဆၣ်ဂ့ၤယဲနီၤ. အဝဲဟဲဘၣ်ဒီး အဝဲဟဲတုၤဝဲနီၢ်ဆၣ်ဂ့ၤဒၢးခီၣ်ထံးဝံၤဒီး လၢတချုးကိးဝဲဒၣ်နီၢ်ဆၣ်ဂ့ၤဘၣ်န့ၣ် အဝဲနၢ်ဟူဝဲဒၣ်လၢနီၢ်ဆၣ်ဂ့ၤန့ၣ် အတၢ်ဟီၣ်သီၣ်ဒီး ဖဲန့ၣ်ဝံၤန့ၣ် အဝဲသ့ၣ်န့ၣ် မၤကရီကဒါသးလၢၤဘၣ်နီၤ. အဝဲသ့ၣ်န့ၣ် လဲၤထီၣ်ဝဲဒၣ်လၢဟံၣ်ပူၤန့ၣ် လဲၤထီၣ်ဝဲဒၣ်လၢဟံၣ်ပူၤဝံၤ ထံၣ်ဝဲဒၣ်လၢနီၢ်ဆၣ်ဂ့ၤအမိၢ်အပၢ်ခံဂၤတၢ်သံလံနီၤ. ဘၣ်ဒီးအဝဲဒၣ်န့ၣ် ဟ့ၣ်ဆူၣ်ထီၣ်က့ၤဝဲဒၣ်နီၢ်ဆၣ်ဂ့ၤအမိၢ်အပၢ်ဒီးတဲဒၣ် ပအိၣ်ဒံး နမ့ၢ်လိၣ်ဘၣ်ဒၣ်တၢ်မၤစၢၤဒီး ပမၤစၢၤနၤသ့လီၤ. အဃိန့ၣ် တဘၣ်ဟီၣ်တဂ့ၤနီၤ. အဝဲတဲဘၣ်ဒၣ်နီၢ်ဆၣ်ဂ့ၤယဲန့ၣ်ဝံၤ နီၢ်ဆၣ်ဂ့ၤန့ၣ် ပှၤပိာ်ဒံၣ်ပိာ်ခွါသ့ၣ်တဖၣ်န့ၣ် ဟ့ၣ်ဂံၢ်ဘါဝဲဒၣ်အဝဲသးဟဲဆူၣ်ထီၣ်ယဲနီၤ. ဖဲန့ၣ်ဝံၤနီၢ်ဆၣ်ဂ့ၤန့ၣ် အဝဲဒၣ်တဲဒၣ် ဒ်လဲၣ်ဒ်လဲၣ်ဂ့ၤဒီး သးဝဲဒၣ်အံၤ သးကဘၣ်မၤဘူၣ်ထီၣ်ယဲဒၣ်သးမူလီၤနီၤ. ဒီးပကဘၣ်လဲၤတဲဘၣ်ဝဲဒၣ်သဝီသးပှၢ်နီၤ. ဖဲပှၤပိာ်ခွါလၢအကျါန့ၣ် တဲဒၣ်တဘၣ်နီတမံၤ သးကလဲၤတဲကျၢၤနၤသဝီသးပှၢ် ဘၣ်ဒီးနမိၢ်ကၠိအီၤဒီး ပကလဲၤစီၤပၤနၤလၢသီခါဖၠါမး. တဲမ့မ့ၢ်ကဲဒီးကန့ၣ် ဖဲန့ၣ်ဝံၤန့ၣ်နီၤ ပှၤသဝီဖိပိာ်ခွါတဂၤန့ၣ်မး အဝဲဒၣ်စံၣ်လီၤဝဲဒီးလဲၤဝဲဒၣ်လၢသဝီသးပှၢ်ဟံၣ်နီၤ. လဲၤဝဲလဲၤတဲဘၣ်ဒၣ်သဝီသးပှၢ်လၢနီၢ်ဆၣ်ဂ့ၤအမိၢ်အပၢ်ခံဂၤန့ၣ် အတၢ်သံလံနီၤ. အဃိန့ၣ်ဒီး ပကမၤဘူၣ်မၤဘါအဃိန့ၣ် ခဲမုၢ်ဆ့ၣ်န့ၣ် ပကမၤဘူၣ်မၤဘါဝဲကိးဖှိၣ်ဒၣ်ပှၤဒူဖိသဝီဖိလၢကလဲၤမၤဘူၣ်မၤဘါသကိးယါနီၤ. ဖဲန့ၣ်ဝံၤန့ၣ်နီၤ သဝီသးပှၢ်န့ၣ် အဝဲဒၣ်ဒိထီၣ်ဝဲဒၣ်မိၢ်န့ၣ်နီၤ. သဝီသးပှၢ်န့ၣ် ဒိထီၣ်ဝဲဒၣ်နီၣ်တကျိးမး, နီၣ်တကျိးဒ်သိးသ့ၣ်ခီဘၣ်မး ဒိဝဲဒၣ်သီၣ်မးကျိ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 း ဒ်သိးပှၤဒိဝဲဒၣ်သ့ၣ်ခီဘၣ်န့ၣ်. ဝံၤဝံၤန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲမၤဒီဒူၣ်ဒီထၢနီၤ. ဟဲဝံၤဒီး ကဒၣ်ဒီး သဝီသးပှၢ် နဒိထီၣ်မိၢ် နဒိထီၣ်နီၣ်တကျိးတဘျီညါ မ့ၢ်တၢ်ဂ့ၢ်အိၣ်မံၤမံၤဧါနီၤ. ဖဲန့ၣ်ဝံၤဒီး သဝီသးပှၢ်န့ၣ် တဲဝဲဒၣ် တၢ်ဂ့ၢ်ဒီး လီၤတိၢ်လီၤဆီတအိၣ်နီတမံၤဧါနီၤ. ဘၣ်ဆၣ်သနာ်က့ဒီး ဖိဒိၣ်မုၣ်နီၣ်ဂ့ၤ ဖိဒိၣ်မုၣ်ဆၣ်ဂ့ၤတဂၤန့ၣ်နီၤ အဝဲဒၣ်အမိၢ်အပၢ်န့ၣ် အတၢ်လဲၤပူၤကွံာ်ပှၤလံနီၤ. အဃိန့ၣ်ဒီး ခဲမုၢ်ဆ့ၣ်ဒီး ပအဲၣ်ဒိးလၢပကလဲၤသုကလဲၤမၤဘူၣ်မၤဘါသကိးယါနီၤ. ဖဲန့ၣ်ဝံၤ ပှၤကူပှၤကညီလၢညါသ့ၣ်အီၤဒီးဃုယံနီၤ. ဃုဝံၤဒီး အဝဲသ့ၣ်ဒၣ် ဒီးပမ့ၢ်ဘၣ်လဲၤဒီးပကလဲၤယါနီၤ. ဖဲန့ၣ်ဝံၤဒီး ဖဲအဝဲအိၣ်သဝီဖျၢၣ်န့ၣ် အပူၤန့ၣ် အိၣ်ဒီးလၢသဝီဃၢၤလၢထးတပၤန့ၣ် အိၣ်ဒီးသီခါဖၠါတဖျၢၣ်အံၤနီၤ. သီခါတပၤန့ၣ်ဒီး ပှၤတထံၣ်တြီယံၢ်ဘၣ်နီၤ. သီခါတပၤန့ၣ် အဝဲဒၣ်ဟးအူထိးက့ၤယါလၢပှၢ်ပူၤမ့ၢ်မ့ၢ်လီၤ ဒ်သိးပှၤဟး စံးဒံးယၤသ့ၣ်ဧါနီၤ. အဝဲဒၣ်န့ၣ် ဟးအူထူကယဲလၢပှၢ်ပူၤ ဖဲန့ၣ်ဆၢကတီၢ်ဒီး မ့ၢ်တဲဘၣ်တီၤလၢသီခါပၤန့ၣ်ဟဲက့ၤနီၤ. သီခါပၤန့ၣ်သ့ၣ်အလိၤဒုး ကံၣ်ဒ်သိး အိၣ်ထဲထဲထူလၢကံၣ်ဃ့ပြးလီၤအလိၤသ့ၣ်. ဖဲန့ၣ်ဝံၤန့ၣ်နီၤ တၢ်တဲဒၣ် မ့မ့ၢ်လၢနီၢ်ဆါအဂ့ၤဒုး ပှၤပိာ်ဒံၣ်ပိာ်ခွါသ့ၣ်တဖၣ်န့ၣ် လဲၤကၠီၤက့ၤဝဲဒၣ်မိၢ်ပၢ်ကၠိလၢသီခါဖၠၣ်နီၤ. လဲၤတုၤလၢသီခါဖၠၣ်ဘၣ်ဒီး ပှၤတဲပၠးသီခါလၢတၢ်ဂ့ၢ်တၢ်ကျိၤ သီခါတဲအၢ ဒီးခဲမုၢ်ဆ့ၣ် ပမ့ၢ်ဘၣ်ရဲၣ်ကျဲၤန့ၢ်အဝဲဒၣ်အဝဲသ့ၣ်အထံဒီး ပကရဲၣ်ကျဲၤဒၣ်ဝဲ. ဖဲန့ၣ်ဝံၤန့ၣ်နီၤ ပမ့ၢ်တဲလၢအချ့နီၤ မုၢ်ဟါခါဘၣ်ဒီး မုၢ်ဝါထီၣ်ကဒီး မုၢ်ဝါထီၣ်လံနီၤ. မုၢ်ဝါထီၣ်ဝံၤနီၢ်ဆါအံၤန့ၣ် အဝဲဒၣ်ဂဲၤဆၢထၢၣ်ဘၣ်ဒီး လဲၤဒီးလၢသီခါဖၠၣ်နီၤ လဲၤဘၣ်ဒီး အဝဲဒၣ်အစ့အကျိၣ်ဒုးတအိၣ်ဘၣ်နီၤ. အဃိန့ၣ် အဝဲဒၣ်လဲၤမၤဘှဲၣ်ဖဲတၢ်အိၣ်ဒီးလၢ ဖဲအကြၢးအကြၢးမး ဖဲတၢ်အိၣ်ဒီးအဝဲသ့ၣ်မး. ဖဲန့ၣ်ဝံၤန့ၣ် တၢ်တဲဝဲဒၣ်နီၢ်ဆါအံၤန့ၣ် အဝဲဒၣ်လဲၤဘၣ်ဒီး ဒိးထီၣ်ဝဲဒၣ်ဒီးကဒီးပှဲၤဘၣ်ဒီး မၢက့ၤဝဲဒၣ်သီခါသ့ၣ်တဖၣ်န့ၣ် ရဲၣ်ကျဲၤ ရဲၣ်န့ၢ်ဝဲဒၣ်အမိၢ်အပၢ်ထံကၠၣ်ကၠၣ်နးနးဝံၤဒီး ပှၤဒူဖိသဝီဖိန့ၣ် လဲၤဒီသဝီလီၤ ပမ့ၢ်တဲ တၢ်ပှၤဒူဖိသဝီဖိလၢညါက့ၤအီၤဒီး အဝဲသ့ၣ်အိၣ်သဝီဒီး ပမ့ၢ်တဲန့ၣ် ပှၤကညီတအိၣ်အါအံၤဘၣ်. အဃိန့ၣ် အဝဲသ့ၣ်န့ၣ် လဲၤဒ်သိးမၤဒ်သိးန့ၣ် ဖဲန့ၣ်ဝံၤန့ၣ် အဝဲဒၣ်လဲၤနီၤ လဲၤဝံၤဒီးသီခါန့ၣ် ရဲၣ်န့ၢ်ဝဲဒၣ်နီၢ်ဆါဂ့ၤအမိၢ်အပၢ်ထံန့ၣ်နီၤ. ဝံၤပှၤနီၢ်ဆါဂ့ၤဒီး အိၣ်တ့ၢ်က့ၤလၢဟံၣ်တဂၤလီၤ. အိၣ်ဟံၣ်တဂၤဘၣ်ဒီး မၤဘူၣ်မၤဘါမိၢ်ကၠၣ်နးလံ အိၣ်ဟံၣ်သ့ၣ်ဘၣ်တဘျီတခီၣ်န့ၣ် တၢ်သယုၢ်ဘၣ်သးယဲနီၤ လၢအမိၢ်အပၢ်န့ၣ် အဝဲသ့ၣ်အိၣ်တဂၤယဲ ပှၤမုၢ်မ့ၢ်ဟါခီဒီး ပှၤပှၤပိာ်ဒံၣ်ပိာ်ခွါဒီး ဟဲနးကဒီးကဲး ဟဲနးန့ၢ်ဒံးအလီၢ်ဒံး ပှၤပိာ်ဒံၣ်ပိာ်ခွါသ့ၣ်တဖၣ်န့ၣ် ဟဲထီၣ်ဃီသွါကၢ်မတၤကၢ် နီၢ်ဆါဂ့ၤအီၤဒီး ပိာ်မုၣ်ပိာ်မဲာ် ကပံၣ်ဟံၣ်ပံၣ်ဃီဒီး ပမ့ၢ်တဲတၢ်ကတိၤလၢ ကပံၣ်ဟံၣ်ပံၣ်ဃီဒီး ကဲပိာ်မုၣ်ပိာ်မဲာ်အီၤ မၤတၢ်ဒ်သိးပှၤပိာ်ခွါတၢ်ဖံးတၢ်မၤသ့ၣ် မၤဝဲတသ့ကဲဆိးဘၣ်နီၤ မၤတၢ်သ့ဖဲအကြၢးအကြၢးန့ၣ်နီၤ. ပှၤနီၢ်ဆါအံၤန့ၣ် ဒွးဒၣ်ပှၢ်တၢ်တခါဒီးတညီလၢၤဘၣ်နီၤ သးဝဲဒၣ်ဒီး သးကြၢးလၢသးကဘၣ်ဆီဟံၣ်ဆီဃီယဲလံနီၤ ပှၤပိာ်ဒံၣ်ပိာ်ခွါသ့ၣ်တဖၣ်ဒီး ဟဲဃ့မၤသးဒီဒူၣ်ဒီထၢဘၣ်မနုၤန့ၣ် သးတအၢၣ်လီၤလဲၣ်နီၤ. ဘၣ်ဆၣ်နာ်က့ဒီး သးဆိကမိၣ်ဒီး သးကဘၣ်ဃုကလီပှၤပိာ်ဒံၣ်ပိာ်ခွါယဲလီၤသ့နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး သးကဘၣ်ဃုကီတဂၤသ့နီၤ အဝဲဆိကမိၣ်ယဲန့ၣ် ဝံၤဘၣ်န့ၣ်နီၤ တၢ်တဲပှၤပိာ်ဒံၣ်ပိာ်ခွါသ့ၣ်တဖၣ်န့ၣ် ဟဲဃ့အီၣ်တဂၤဘၣ်တဂၤ တဘၣ်နီၢ်ဆါဂ့ၤအမဲာ်နီတဂၤဘၣ်နီၤ. ဘၣ်ဒီးတၢ်တဲဒၣ်နီၤ ဘၣ်တနံၤန့ၣ်နီၤ နီၢ်ဆါဂ့ၤတဂၤန့ၣ် အဝဲဒၣ်လဲၤလီၤဝဲဒၣ်လၢသဝီပူၤနီၤ. လဲၤဝဲဒၣ်လၢသဝီပူၤဘၣ်ဒီး ထံၣ်ဝဲဒၣ် အဝဲထံၣ်ဒၣ်လၢပှၤပိာ်ခွါတဂၤဟဲက့ၤဝံၤမးဒီး တၢ်ဝံၤလီၤလၢတၢ်ပှၤပိာ်ခွါတဂၤန့ၣ် အတၢ်လဲၤဖံးတၢ်မၤတၢ်ဟဲက့ၤယၤသ့နီၤ. ပှၢ်နီၢ်ဆါဂ့ၤဒီး တုၤလၢထံၣ်ထီၣ်တၢ်ပိာ်ခွါတဘျီဃီန့ၣ် ပှၢ်မ့ၢ်တဲဒီး အဲၣ်ဘၣ်လိာ်သးယဲလီၤနီၤ. တကးဒံးန့ၣ် တၢ်ပိာ်ခွါန့ၣ် လၢဟဲက့ၤလၢကျဲတိၢ်နီၣ်ဝဲဒၣ်ဒီးနီၢ်ဆါဂ့ၤန့ၣ် ပှၢ်တၢ်ပိာ်ခွါန့ၣ် ကွၢ်အံၤဒီးတၢ်ပိာ်မုၣ်တဂၤဂ့ၤသံဝါသံလဲၣ် တၢ်ပိာ်မုၣ်တဂၤဒီးဂ့ၤသံဝါသံအိၣ်မးလၢသဝီပူၤတထံၣ်ဘၣ်နီတဘျီဒီးတၢ်ပိာ်မုၣ်တဂၤ ဖဲန့ၣ်ဝံၤအဝဲအဲၣ်ခူသူၣ်ဘၣ်အံၤက့နီၤ. ဘၣ်ဆၣ်န့ၣ် အဝဲသ့ၣ်ခံဂၤန့ၣ် ကွၢ်လိာ်သးမ့ၢ်တဂၤတဘျီလီၤ. ဖဲန့ၣ်ဝံၤတတဲဘၣ် မ့ၢ်တၢ်ပိာ်ခွါန့ၣ်ဒီး တၢ်ကိးဝဲဒၣ်အမံၤလၢ ဖါကံ ဖါကံနီၤ. ပှၤကိးဝဲဒၣ်အမံၤလၢဖါကံ တၢ်ပိာ်ခွါန့ၣ်ဒီး တၢ်တဲဝဲဒၣ်နီၤ ဖါကံန့ၣ် အဝဲဒၣ်က့ၤက့ၤဝဲဒၣ်လၢဟံၣ်န့ၣ်နီၤ နီၢ်ဆါဂ့ၤအီၤဒီး ဒ်သိးညီနုၢ်အသိးလီၤ. အဝဲဒၣ်လဲၤလီၤလၢဒူပူၤသဝီပူၤ လဲၤဃုဝဲဒၣ်တၢ်ဖံးတၢ်မၤလၢအမၤညီနုၢ်အသိးန့ၣ်နီၤ. အဝဲဒၣ်လဲၤဝဲဒၣ်လၢဒူပူၤသဝီပူၤဝံၤဒီး မၤဝဲဒၣ်တၢ်ဖံးတၢ်မၤလၢအမၤညီနုၢ်သ့ၣ်တဖၣ်န့ၣ် ဝံၤဘၣ်န့ၣ်နီၤ တၢ်တဲဒၣ် မ့မ့ၢ်လၢဖါကံတဂၤန့ၣ် အဝဲအိၣ်ဝဲဒၣ်လၢဒူပူၤသဝီပူၤနီၤ တနံၤဘၣ်တနံၤဝံၤ ပှၢ်ဒွဲဒၣ်အတဘျီညါဒီး တၢ်နၢ်ဟူဝဲဒၣ်လၢနီၢ်ဆါဂ့ၤန့ၣ် အိၣ်တဂၤလီၤ. အဃိန့ၣ် ပှၢ်သးကဘၣ်လဲၤဟးအိၣ်ကိးတကဲတဟါညါဒီး အဝဲဟးလီၤခိးဝဲအီလုၢ်ထံအီလုၢ်နိကကနးနးအံၤနီၤ ဖါဂ့ၤန့ၣ် ဖါကံမး ဖါကံန့ၣ် အဝဲဒၣ်အီလုၢ်ထံအီလုၢ်နိကတဲာ်ကတီၤထီၣ်သးကကနးဒွဲဒၣ်အ ဆၢကတီၢ်ဘၣ်လဲၤသးကဘၣ်လဲၤအိၣ်ကိးဝဲဒၣ် နီၢ်ဆါဂ့ၤလီၤ. ပှၢ်နီၢ်ဆါဂ့ၤဒီး ဒူပိာ်မုၣ်စ့တံၢ်သးထံၣ်လၢသဝီပူၤဒိၣ်ခိၣ်န့ၣ် အဝဲဟဲက့ၤတၢ်မၤသီညါဒီး စ့သ့ၣ်အိၣ်ဒီဒူၣ်ဒီထၢလီၤနီၤ ဟဲက့ၤပှ့ၤကူပှ့ၤကၤဒီဒူၣ်ဒီထၢလီၤ. ပမ့ၢ်တဲန့ၣ်ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ် ဘၣ်ဖဲဟါလီၤခီ 6 နၣ်ရံၣ်ဖဲန့ၣ်လၢတၢ်ခံးလီၤကယီကယီဝံၤ အဝဲဒၣ်လဲၤလံနီၤ. လဲၤလဲၤလဲၤဝဲဒၣ်လၢနီၢ်ဆါဂ့ၤအဒၢးခီၣ်ထံးဝံၤကိးဝဲဒၣ် ဝ့ခွါမုၣ် ဝ့ခွါမုၣ် မ့မ့ၢ်နီၢ်ဆါဂ့ၤအဒွဲဒၣ် တမ့ၢ်ဘၣ် မုၢ်ဟါလၢဟါမတၤဟဲကိးသးတဂၤလဲၣ်နီၤ. ပှၤကိးဒၣ်အံၤသးဖှီၣ်အကလုၢ်တဘၣ်လဲၣ်နီၤ. ဖဲန့ၣ်ဝံၤဒီး နီၢ်ဆါဂ့ၤကွၢ်လီၤဝံၤ ထံၣ်ဝဲဒၣ်လၢဖါကံအီၤဒီး ဖဲဝံၤနီၢ်ဆါဂ့ၤအီၤဒီး နကွၢ်အဝဲအဲၣ်ခူသူၣ်ဘၣ်ဖါကံဒီး ဖဲဝံၤတဲဒၣ်ဒီး ခွါဟဲထီၣ်လၢဟံၣ်ပူၤသ့ ဟဲထီၣ်အီထံအီနိယါနီၤ. သးဝဲဒၣ်ဒီး သးဟံၣ်ပူၤဒီး အိၣ်ဒၣ်လၢထံအိၣ်ဒၣ်လၢနိလီၤနီၤ. ဒီးနအီၣ်မ့ၢ်ဘဲဒီးအီၣ် နအီၣ်မ့ၢ်တဘဲဒီးတလိၣ်ဘၣ်. ဖဲန့ၣ်ဝံၤဒီး တၢ်ပိာ်ခွါဖါကံန့ၣ် တဲဒၣ်အါတဘၣ်နီတမံၤ မ့ၢ်အိၣ်ဒ်န့ၣ်ကဲလံ. ဖဲန့ၣ်ဝံၤအဝဲသ့ၣ်ခံဂၤန့ၣ် တဲသကိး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 ဒၣ်ယံာ်ယံာ်ဝံၤ လဲၤတဲဘၣ်ဃးလၢတၢ်အဲၣ်တၢ်ကွံအဂ့ၢ်အီၤဒီး တဲသကိးဘၣ်ဃးလၢတၢ်အဲၣ်တၢ်ကွံအဂ့ၢ်ဝံၤပှၢ်နီၤ. ဖဲန့ၣ်ဝံၤဒီး နီၢ်ဆါဂ့ၤသ့ၣ် ပှၢ်သူၣ်အိၣ်သးအိၣ်ဝဲဒၣ်ဖါကံယံာ်လံနီၤ. သူၣ်အိၣ်သးအိၣ်ဝဲဒၣ်ဖါကံလၢ ဖါကံတဂၤအံၤ မ့ၢ်ပိာ်ခွါဘၣ်ဒုၣ်ဘၣ်ဒ့နီၤ လၢအကျိၤကျဲ နီၢ်ဆါဂ့ၤဒီးကွၢ်ဒၣ်ဖါကံသ့ၣ် ပှၢ်ဒိၣ်ပိာ်ခွါဒီးထံဆးလီၤ ဘၣ်သ့ၣ်အသူၣ်ဂ့ၤသးဝါယံာ်လီၤမးနီၤ. ဖဲန့ၣ်ဝံၤဒီးဖါကံအီၤဒီး ကးအဲၣ်ဝဲဒၣ်နီၢ်ဆါဂ့ၤလိၤန့ၣ်နီၤ အဝဲကးဝဲဒၣ်နီၢ်ဆါဂ့ၤ အဝဲကးအဲၣ်ဝဲဒၣ်မး တဲဒၣ်ခွါမုၣ်မ့ၢ်နအဲၣ်သးကဲယါနီၤ. ဖဲနီၢ်ဆါဂ့ၤအီၤဒီး ကဲပိာ်မုၣ်ကအၢၣ်လီၤဘဲရှဲရှဲ အဲၣ်လီၤတဘူၣ်အဝဲဝဲဒၣ်နံၣ်ကမှံဒီးအဝဲဒီး ဖါကံဒီးတယဲၢ်ဘၣ်လံ. ဖဲန့ၣ်ဖါကံတဲ မ့မ့ၢ်ကန့ၣ်ခွါမုၣ်နီၤ ဖဲဒုးနၤဒီးယၤဒီး ပကဲဒိးတၢ်အဲၣ်တီလံနီၤ. အဃိန့ၣ်ဒီး နဆိကမိၣ်ယါလဲၣ်နီၤ လၢနကအိၣ်ဃုာ်အိၣ်ဃုာ်ဒီးသးန့ၣ် ဖဲအီၤဒီး နီၢ်ဆၣ်ဂ့ၤန့ၣ် အဝဲတဲသ့ၣ်ညါဘၣ် ခွါ မ့ၢ်သးဝဲဒၣ်အံၤ သးကဲဝဲဒၣ်ဖိၣ်ဃဲ သးမိၢ်တအိၣ်သးပၢ်တအိၣ်လၢၤဘၣ်, မ့ၢ်နမ့ၢ်အိၣ်ဒီးသး မ့ၢ်နလုၢ်အီၣ်သးကဲယၤ. ဖဲအံၤဒုး မ့မ့ၢ်လၢဖးက့ၤန့ၣ် တဲဒၣ်အတလိၣ်ကိၢ်ဘၣ်, တၢ်ကန့ၣ်ပှၤန့ၣ် ပကဲပိာ်ခွါဒီး ပဘၣ်မူဒါအိၣ်လၢပကဘၣ်လုၢ်အီၣ်ဖိ ဘၣ်လုၢ်အီၣ်မါယါနီၤ, ပမ့ၢ်ဘၣ်လုၢ်အီၣ်ဒီးပလုၢ်အီၣ်ယါနီၤ. ဖဲန့ၣ်ဝံၤဒီး နီၢ်ဆၣ်ဂ့ၤန့ၣ် တဲဒၣ်အၢ ဒီးမ့မ့ၢ်ကန့ၣ်ကန့ၣ် မ့မ့ၢ်ကန့ၣ်အီၤဒုး လၢသးကဖျီသးဒီးနၤအဂီၢ်ဒီး သးဝဲဒၣ်ဒုး သးကဲပိာ်မုၣ်ပိာ်မၢၤလီၤ, သးစ့တအိၣ်ကျိၣ်တအိၣ်ဘၣ်. ဖဲန့ၣ်ဝံၤဒီး ဖးက့ၤန့ၣ် တဲအတၢ်ကန့ၣ်ပှၤတလိၣ်ကိၢ်ဘၣ်နီၤ, ခဲမုၢ်ဆ့ၣ်ဒီး သးကမၢဝဲဒၣ် သးမိၢ်သးပၢ် ဒီးသးကလဲၤတဲဘၣ်ဒၣ်ပှၤဒူဖိသဝီဖိ ဒီးသဝီခိၣ် ဒီးသဝီသးပှၢ်သ့ၣ်တဖၣ်န့ၣ် လၢအတၢ်ကဟဲဒိးတ့ဒိးဖျီဝဲဒၣ်ပှၤမး. ဖဲန့ၣ်ဝံၤဒီး လၢဘၣ်ဃးလၢကျိၣ်ဖိစ့ဖိတပၤန့ၣ် တလိၣ်ကိၢ်ဘၣ်နီၤ, သးကထုးထီၣ်ခဲလၢာ်လီၤ. ဖဲန့ၣ်ဝံၤနီၢ်ဆၣ်ဂ့ၤတဲအၢ ဒီးမ့မ့ၢ်ကန့ၣ်ဒီးကန့ၣ်ယါနီၤ. ဖဲန့ၣ်ဝံၤဖးက့ၤန့ၣ် အဝဲသူၣ်ခုသးခုဘၣ်ဝဲဒၣ်က့ၤနီၤ. အဝဲသ့ၣ်ပှၤဒီတၢ်အဲၣ်တီလၢညါကဒုး ပာ်တၢ်အဲၣ်တီဒုးတီတီလိၤလိၤလီၤနီၤ, တမၤ ဒ်သိးစူၤခဲဘၣ်မး ပမ့ၢ်တဲတၢ်ကတိၤလဲၣ်န့ၣ်. အဃိန့ၣ်ဝံၤဒီး ဖးက့ၤန့ၣ် အဝဲဒၣ်က့ၤနီၤ, က့ၤဝဲဒၣ်လၢလီၢ်မံၤန့ၣ် က့ၤဝံၤဒီး ဆိကမိၣ်ဝဲဒၣ်ဒီးနီၢ်ဆၣ်ဂ့ၤန့ၣ် ပှၤ နီၢ်ဆၣ်ဂ့ၤဒုးမ့ၢ်ကဲထီၣ်သးမါဒုးကနၤလီၤမးနီၤ. ဖဲန့ၣ်ဝံၤနီၢ်ဆၣ်ဂ့ၤသ့ၣ် အဝဲဒၣ်အိၣ်လၢဟံၣ်တဂၤဝံၤဒီး ဆိကမိၣ်ဆိကမိၣ်ဒီးဖးက့ၤဝံၤ ဆိကမိၣ်ဆိကမိၣ်ဆိကမိၣ်ပှၤ ဆိကမိၣ်ဆိကမိၣ်ဆိကမိၣ်ဒၣ်ဝံၤဒီး မဲာ်လီၤကယၢကယၢဝံၤ မံဘၣ်ဝဲအသးန့ၣ်နီၤ. မံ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  တၢ်တဲမုၢ်ဝါထီၣ်တဂီၤလံနီၤ. မုၢ်ဝါထီၣ်တဂီၤဝံၤပှၤ ဖးက့ၤဒုးဟဲလၢအဖိသၣ်မုၣ်နီၢ်ဆၣ်ဂ့ၤအဟံၣ်ဂီၤတံၢ် ဟဲဝံၤဒီးတဲဝဲဒၣ် အတၢ် ကိးလီၤသးလဲၤအီၤဒုးတဲဘၣ်နီၤ, ကိးလီၤသးလၢဒ့မုၣ်လီၤမး, ကိးဝဲဒၣ်ဒ့မုၣ်နီၤ. ခဲဒုးကၠီကလဲၤတဲပၠးဝဲဒၣ်သဝီသးပှၢ်လီၤနီၤ. ဖဲန့ၣ်ဝံၤဒီး နီၢ်ဆၣ်ဂ့ၤန့ၣ်တဲအၢ ဒီးနမ့ၢ်လဲၤတဲလဲၤတဲယါ. ဖဲန့ၣ်ဝံၤဒီး ဖးက့ၤန့ၣ် အဝဲဒၣ်လဲၤဒၣ်လၢသဝီသးပှၢ်ဟံၣ်နီၤ. အဝဲဒၣ်လဲၤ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 ဝံၤကိးဒၣ် ဝဲဒိၣ်ဖု, ဝဲသဝီသးပှၢ်, ဝဲသဝီသးပှၢ်. ဖဲန့ၣ်ဝံၤဒီး သဝီသးပှၢ်န့ၣ် ဘၣ်လၢ အိၣ်လၢဒၢးလီၢ်ခံတပၤဒီး မ့ၢ်မၤမတၤလဲၣ်သ့ၣ် အဘုၣ်လီၤထူၣ်ဘုၣ်လီၤဆီသ့နီၤ. ဖဲန့ၣ်ဝံၤသဝီသးပှၢ်န့ၣ် နၢ်ဟူဝဲဒၣ်လၢပှၤဟဲကိးတဂၤဒီး ပှၤဟဲကိးတဂၤတၢ်လီၤဂာ်မးလၢအဖိဒိၣ်ခွါဖးက့ၤလံ. ဖဲန့ၣ်ဝံၤသဝီသးပှၢ်ကွၢ်လီၤဝဲဒၣ် ဒီးနၤလၢအဖိဒိၣ်ခွါ ဒီးဟဲထီၣ်လၢဟံၣ်ပူၤသ့. ဖဲန့ၣ်ဝံၤဒီး သးဝဲဒၣ်ဘၣ်လၢသးစုဘၢၣ်ယၤ သးကလဲၤသ့ဃၢၤဆူ သးကလဲၤသ့ဃၢၤဆိသးစုတစဲး. ဖဲန့ၣ်ဝံၤသဝီသးပှၢ်န့ၣ် အဝဲဒၣ် လဲၤသ့ဃၢၤဝဲဒၣ်အစုတၢ်တၢ်နးနးနီၤ. သ့ဃၢၤဝဲဒၣ်စုတၢ်တၢ်နးနးဝံၤဒီး အဝဲကိးထီၣ်ဝဲဒၣ် အဝဲကိးထီၣ်ဝဲဒၣ်ဖးက့ၤန့ၣ်, အဝဲကိးထီၣ်ဝဲဒၣ်ဖးက့ၤဝံၤဒီး ဖးက့ၤန့ၣ်လဲၤထီၣ်ဝဲဒၣ်နီၤ. ဖးက့ၤလဲၤထီၣ်ဒီး အဝဲက ဒီးဖိဒိၣ် နဟဲလၢဖါတံၢ်အိၣ်န့ၣ် မ့ၢ်တၢ်ဂ့ၢ်အိၣ်မံၤမံၤနီၤ. ဖဲန့ၣ်ဝံၤဒီးဖးက့ၤန့ၣ်တဲဒၣ် သဝီသးပှၢ်ဧၢ တမ့ၢ်ဘၣ် သးဝဲဒၣ်အံၤ သးအဲၣ်ဘၣ်ဝဲဒၣ်နီၢ်ဆၣ်ဂ့ၤလံနီၤ. နီၢ်ဆၣ်ဂ့ၤဒီးတကးဒံးဘၣ်န့ၣ် အဝဲဒၣ်အိၣ်ဝဲဒၣ်တဂၤလီၤ. အဃိန့ၣ် သးဆိကမိၣ်လၢဒီး ပခံဂၤအံၤ ပကဲထီၣ်ဒီတၢ်အဲၣ်တီနီၤ. အဃိန့ၣ် ပဆိကမိၣ်လၢပကဒိးတ့ဒိးဖျီပသးလီၤနီၤ. မ့ၢ်သုပကဟဲတဲပၠးဆိပှၤသူၣ်က့သးပှၢ်မး မ့ၢ်ကလဲၤဖျီပှၤသ့ယါနီၤ. ဖဲန့ၣ်ဝံၤဒီးသဝီသးပှၢ်တဲ တဘၣ်နီတမံၤ တၢ်ကန့ၣ်ဒုးပြးလီၤမး, ဒီးသုကဖျီသးဆံးလီၤ. ဒီးမ့ၢ်ဘၣ်တနံၤညါန့ၣ် ပလဲၤတနံၤညါယါနီၤ. ဖဲန့ၣ်ဝံၤဒီး အဝဲဒၣ် တဲပၠးဒၣ်သဝီသးပှၢ်ယဲန့ၣ်ဝံၤ သဝီသးပှၢ်န့ၣ် ကိးထီၣ်ဝဲဒၣ်ပှၤသူၣ်က့သးပှၢ်တဂၤခံဂၤဝံၤဒီး လဲၤဒိးတ့ဒိးဖျီဝဲဒၣ် ဖးက့ၤဒီးနီၢ်ဆၣ်ဂ့ၤဒီးနီၤ. ဝဲဒိးတ့ဒိးဖျီဘၣ်ဒီးပှၢ်နီၤ, တၢ်အီၣ်တၢ်အီသ့ၣ်တဖၣ်န့ၣ်ဒီး ဖးက့ၤဒီးမၤတၢ်လီၤဒိလီၤထိဘုၣ်ဒိလီၤဆီဘၣ်ဒီး ပှၢ်ဖီတၢ်နၢမူနၢဆှီယါနီၤ. ဝံၤဒီး သဝီသးပှၢ်န့ၣ်လဲၤဒိးတ့ဒိးဖျီဒၣ်နီၢ်ဆၣ်ဂ့ၤဒီးဖးက့ၤလံနီၤ. ဒိးတ့ဒိးဖျီဝဲဝံၤဝံၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် အီၣ်သကိးအီသကိး ပှၤဒူဖိသဝီဖိဒီး ပမ့ၢ်တဲလဲၤဒီဒၢလီၤနီၤ. လဲၤခဲလၢာ်လီၤမး ဒၣ်ဒူသဝီပူၤ တမ့ၢ်လၢပှၤအိၣ်အါကဲဆိဒီး အဝဲသ့ၣ်န့ၣ် ဒိလီၤထိၣ်ဒိလီၤဆီအီၣ်သကိးဝဲဒၣ်တဆၢန့ၣ် အီၣ်ဝံၤဝဲတၢ်တဲဒၣ်အဝဲသ့ၣ်ခဲအံၤန့ၣ်ဒီး ပှၢ်နီၤ ထီၣ်ပှၢ်သီသီဒီးအဲၣ်လိာ်ကွံလိာ်သး, ဖးက့ၤဒီးအဝဲဒၣ်တအိၣ်ဃုာ်ဝဲဒၣ်ဒီးမိၢ်ပၢ်လၢၤဘၣ်နီၤ. အဝဲဒၣ်လဲၤအိၣ်က့ၤဝဲဒၣ်ဒီးနီၢ်ဆၣ်ဂ့ၤလၢနီၢ်ဆၣ်ဂ့ၤအဟံၣ်န့ၣ်, တၢ်နီၢ်ဆၣ်ဂ့ၤအီၤဒီး အဝဲဒၣ်အိၣ်တဂၤလီၤန့ၣ်. ဖဲန့ၣ်ဝံၤအဝဲသ့ၣ်န့ၣ် ဒီမါခံဂၤန့ၣ်လဲၤ ပကတဲက့ၤလၢပှၤဒီမါဝၤလီၤ. အဝဲသ့ၣ်ဖျီသးဝံၤလံဝံၤ ပကကိးက့ၤလၢပှၤဒီမါဝၤလီၤ. ပှၢ်အဝဲသ့ၣ်ထီၣ်ပှၢ်သီသီဒီး အဲၣ်လိာ်ကွံလိာ်သးဒ်နီၤ, အဲၣ်လိာ်ကွံလိာ်သးဂ့ၤမးနီၤ. ဘၣ်ဒီးတၢ်တဲဝဲဒၣ်နီၤ, နီၢ်ဆၣ်ဂ့ၤတဂၤန့ၣ် အဝဲဒၣ် အိၣ်ဒီးအဝၤန့ၣ် ပှၢ် အိၣ်ဒီးအဝၤဝံၤတဘၣ်မၤတၢ်ဒ်သိးလၢညါလၢၤဘၣ်နီၤ. တၢ်ဖံးတၢ်မၤလၢ ဒ်သိးလၢ ခုးပူၤသံၣ်ပူၤသ့ၣ်တဖၣ်န့ၣ် အဝၤမၤဝဲခဲလၢာ်ဘၣ်ဒီး အဝၤန့ၣ်ပာ်အီၤလၢဟံၣ်လီၤ. အဝၤတအဲၣ်ဒိးလၢအဝၤ အဝၤတအဲၣ်ဒိးလၢအမါန့ၣ် မၤတၢ်ဖံးတၢ်မၤတၢ်ဒ်သိးလၢညါလၢၤဘၣ်နီၤ. ဒ်သိးလၢကဘၣ်လဲၤဆှၢန့ၢ်ပှၤတၢ်လၢဒူပူၤသဝီပူၤကန့ၣ် ကဘၣ်ဘၣ်ပှၢ်နီၤ. အဝဲဒၣ်န့ၣ်တအဲၣ်ဝဲဘၣ်, အဝဲဒၣ်တအဲၣ်ဝဲဒၣ်အမါမၤတၢ်ယဲန့ၣ်ဘၣ်နီၤ. ဖဲအဝဲသ့ၣ်န့ၣ် အိၣ်ဃုာ်အိၣ်ဃုာ်အိၣ်ဃုာ်အနံၣ်ယံာ်အလါအါဝံၤဒီး အမါသ့ၣ်နီၢ်ဆၣ်ဂ့ၤသ့ၣ်ဒၢထီၣ်ယံလီၤနီၤ. ဒၢထီၣ်ဝံၤဒီး မ့မ့ၢ်လၢအဝၤဖး အဝၤဖးက့ၤန့ၣ်နီၤ, တဲဘၣ်ဝဲဒၣ်အမါ, မါဧၢနီၤ, တဘျီညါဒီးသးကပာ်နၤလၢဟံၣ်လၢဃီလီၤ. လၢပူၤကွံာ်လၢပူၤကွံာ်အီၤဒီး နီၢ်ဆၣ်ဂ့ၤန့ၣ် အဝဲဒၣ်လဲၤပိာ်ဝဲဒၣ်ဝၤခံလၢခုးအိၣ်ယံမး. ဖဲန့ၣ်ဝံၤ အဝၤန့ၣ်သ့ၣ်ညါလီၤသးလၢအမါန့ၣ်ဒၢထီၣ်လံနီၤ. ဖဲန့ၣ်ဝံၤအဝဲတဲဘၣ်ဒၣ်အမါ, မုၢ်ပှၢ်ဧၢနီၤ, တဘျီညါဒီး သးဆိကမိၣ်န့ၣ် နကဘၣ်အိၣ်လၢဟံၣ်အိၣ်လၢဃီလီၤ. မ့မ့ၢ်သးအီၤဒီး သးကလဲၤဝဲဒၣ်လၢခုးပူၤနီၤ. သးကဘၣ်လဲၤဖံးလဲၤမၤမး, သးကဘၣ်လဲၤဖံးလဲၤမၤ, မ့ၢ်တလဲၤဖံးလဲၤမၤဒီး တအီၣ်ဘၣ်အီဘၣ်ဘၣ်နီၤ. အဃိန့ၣ် နအိၣ်တ့ၢ်လၢဟံၣ်ဒီး အိၣ်တ့ၢ်ဂ့ၤဂ့ၤယါနီၤ, ကွၢ်ထွဲဒၣ်နီၤ ဖိကကနးနးသ့နီၤ. ဖဲန့ၣ်ဝံၤ အဝဲတဲဒၣ် ကကန့ၣ်ကန့ၣ် ဖုပှၢ်တဘၣ်နီတမံၤဘၣ်. ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ်နီၢ်ဆၣ်ဂ့ၤန့ၣ် အဝဲဒၣ် အဝၤတဲအီၤယဲန့ၣ် ဘၣ်ဝဲအိၣ်လၢဟံၣ်အိၣ်လၢဟံၣ်ဖီအီၣ်မ့ၤဖီအီထံနီၤ. ဘၣ်ဒီးအဝၤတဲစ့ၢ်ကီးလၢ နတၢ်ဖံးတၢ်မၤလၢနမၤတန့ၢ်သ့ၣ်တဖၣ်န့ၣ် မၤတဂ့ၤနီၤ. မၤလၢနမၤန့ၢ်မၤန့ၢ်, နမ့ၢ်နမၤန့ၣ်ဂ့ၤကတၢၢ်လီၤမး. ဘၣ်ဆၣ်န့ၣ်က့ဒီး နီၢ်ဆၢဂ့ၤဒုးဒွးဒၣ် ကဘၣ်မၤစၢၤအဝၤဖဲတသ့ဖဲအသ့မး. အဝၤဒုးလဲၤလၢခုးဝဲဟါလီၤခီဟဲက့ၤနီၤ. အဝဲဟဲက့ၤဝဲဖီပာ်န့ၢ်အဝၤမ့ၤဝဲထံကကနးနးပှၢ်နီၤ. အဝၤဒုးသူၣ်ခုသးခုနီၤ. တကးဒံးဘၣ်န့ၣ် အဝဲအဲၣ်ဝဲဒၣ်အမါနီၢ်ဆၢဂ့ၤဒိၣ်မးနီၤ. အမါဒၣ်ဒိၣ်ပိာ်မုၣ်လီၤအဲၣ်လီၤကွံဒီး ဖဲအဝဲအဲၣ်ဝဲဒိၣ်မး ကယုၢ်ကယဲၢ်ဝဲဒၣ်အမါဂ့ၤမး. နီၢ်ဆၢဂ့ၤဒုး တလါဘၣ်တလါဝဲအဒၢးန့ၣ်ဟဲပှၢ်ထီၣ်ယံလီၤနီၤ. အဒၢးန့ၣ်ဟဲပှၢ်ထီၣ်ဝဲဒုးပှၢ်နီၤ. တၢ်ဆၢကတီၢ်ဖဲန့ၣ် အဝၤဒုး ဘၣ်လၢ ကဘၣ်လဲၤမံခိးဝဲဒၣ် ကဘၣ်လဲၤမံခိးဝဲဒၣ်အခုးလီၤနီၤ. ဒ်သိးလၢကဘၣ်လဲၤကွၢ်ဝဲဒၣ်ဘုဟု ဒ်သိးလၢဆၣ်ဖိကီၢ်ဖိသ့ၣ်တဖၣ်န့ၣ် သုတဟဲအီၣ်တၢ်တဂ့ၤနီၤ. ဖဲန့ၣ်ဝံၤန့ၣ်နီၤ အဝဲဒၣ်တဲဘၣ်ဒၣ်အမါ မုၢ်ပှၢ်ဧၢနီၤ, တဘျီညါဒုး ဘၣ်လၢ ဘုဟုမဲထီၣ်ဂ့ၤဂ့ၤအဆၢကတီၢ်န့ၣ်နီၤ, အဃိန့ၣ်ဒုးသးကဘၣ်လဲၤမံဝဲဒၣ်လၢခုးလီၤနီၤ. နဲနအိၣ်တ့ၢ်ဒီး အိၣ်တ့ၢ်ဂ့ၤဂ့ၤဧါနီၤ, မ့ၢ်နမံလၢဟံၣ်ဘူးယၤ, မံမ့ၢ်တဘူးအီၤဒုးလဲၤမံလၢသးမိၢ်သးပၢ်ဟံၣ်န့ၣ်. ဖဲမးဒုးနီၢ်ဆၢဂ့ၤန့ၣ်တဲဒၣ် အါ ဝၤတဘၣ်နီတမံၤဘၣ်, သးမံဘူးလီၤ. ဘၣ်ဆၣ်နာ်က့ဒုး နမ့ၢ်လဲၤဒီးလဲၤဂ့ၤဂ့ၤအီၤ. ဖဲန့ၣ်ဝံၤဝၤတဲအီၤ သးမ့ၢ်လဲၤဒီးကွၢ်ထွဲကီး နဖိမ့ၢ်ဂ့ၤအီၤ. အဝဲတဲဝဲဒၣ်အမါန့ၣ် တချုးဒၣ်လဲၤနၢမူဝဲဒၣ်အမါဟၢဖၢန့ၣ်နီၤ. ဖဲန့ၣ်ဝံၤအဝဲကၠီထီၣ်ဃဲကၠီထီၣ်ကွၢ်ဝဲတဲဒၣ်အမါ သးကလဲၤမံလၢခုးန့ၣ် တံာ်တာ်တသီခံသီယါနီၤ. ဖဲန့ၣ်ဝံၤအဝဲဒၣ်လဲၤနီၤ, အဝဲဒၣ်လဲၤဝံၤအမါန့ၣ် အိၣ်တ့ၢ်လၢလီၢ်ခံနီၤ, အိၣ်တ့ၢ်လၢလီၢ်ခံဝံၤဒီး မၤတၢ်တနံၤဂီၢ်တနံၤဂီၢ်လၢအဝဲအီၣ်န့ၣ် မံဝဲဒၣ်လၢဟံၣ်တနၤဘၣ်တနၤနီၤ. ဘၣ်ဒီးမ့မ့ၢ်လၢအဝၤအိၣ်တကပၤန့ၣ်နီၤ, တၢ်တဲဒၣ်ဘၣ်တနံၤနီၤ, ဘၣ်တနံၤန့ၣ် အဝၤန့ၣ် ပာ်လီၤသးလၢကလဲၤဆဲး ဒ်သိးကလဲၤဃုအီၣ်တၢ်ဒိးတၢ်လၣ်လၢ ဒ်သိးကလဲၤဃုအီၣ်ဝဲဒၣ်ကုၢ်ဖိသ့ၣ်တဖၣ်န့ၣ်ဒီး ကက့ၤကၠီၤဒုးအီၣ်ဝဲဒၣ်အမါမး တၢ်ဒိးတၢ်လၣ်ခုၣ်တံၢ်နွဲၣ်တံၢ်သ့ၣ်တဖၣ်န့ၣ်. ဖဲမးဒီး အဝဲလဲၤဖဲးခုးတီၢ်န့ၣ်အီၤဒီး အိၣ်ဒီးလ့အကပၤအီၤဒီး အိၣ်ဒီးလ့မး အိၣ်ဒီးလ့ဖဲန့ၣ်တခါ, ဘၣ်ဒီးအခုးန့ၣ်အိၣ်ဘူးဒီးလ့မး ပမ့ၢ်တဲ. ဖဲန့ၣ်ဝံၤန့ၣ်နီၤ အဝၤန့ၣ်ပာ်လီၤသးလၢကလဲၤနီၤ, အဝဲဒၣ်လဲၤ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 ဝံၤပှၢ် ကွၢ်ထီၣ်ဒၣ်လဲၤဝဲဒၣ်တုၤလၢလ့ခါန့ၣ် အခီၣ်ထံးဝံၤကွၢ်ထီၣ်ဒၣ်ပှၢ်လၢတၢ်လ့ခိၣ်ထိးန့ၣ်အိၣ်ဒီး ဟီၣ်ခိၣ်ဖဲန့ၣ်တတီၤယဲနီၤ. တကးဒံးဘၣ်န့ၣ် တၢ်မုၢ်တၢ်ဘိသ့ၣ်တဖၣ်မဲထီၣ်ဂ့ၤမး ဘၣ်ဒီးခုၣ်တံၢ်နွဲၣ်တံၢ်သ့ၣ်တဖၣ်န့ၣ် မဲထီၣ်လၢန့ၣ်နီၤ. ဖဲအီၤဒီး သးကဘၣ်လဲၤဘ့အီၣ်က့ၤဝဲဒၣ်သးမါနီၤ, သးမါမ့ၢ်အီၣ်ဒီး ဒ်သိးအနုၢ်ထံသ့ၣ်တဖၣ်န့ၣ် ကဂ့ၤယါသ့နီၤ, ဒီးတၢ်အီၣ်တၢ်အီလၢပှၤအီၣ်လၢအနုၢ်ထံဂ့ၤသ့ၣ်တဖၣ်န့ၣ်နီၤ. ဖဲန့ၣ်ဝံၤန့ၣ် အဝဲဒွးဒၣ်ကလဲၤထီၣ်ဘ့နီၤ. ဖဲန့ၣ်ဝံၤဒီး တယံာ်ဘၣ်န့ၣ် အမါဒုးဖိကိးအိၣ်ဖျဲၣ်အံၤလီၤနီၤ, အဝဲဒုးပာ်လီၤသးလၢကက့ၤအံၤလီၤ. ပမ့ၢ်တဲန့ၣ် ထီၣ်ဘးလၢအနွံလံနီၤ, အဝဲဟဲမံလၢခုးန့ၣ် ဒွးလၢကက့ၤအဆၢကတီၢ်န့ၣ် ကလဲၤဃုဘ့အီၣ်ဆိတၢ်အီၣ်တၢ်အီလၢကက့ၤကၠီၤဒုးအီၣ်အမါယါနီၤ. ဖဲအီၤဖးက့ၤန့ၣ် အဝဲဒၣ်လဲၤထီၣ်ဝဲဒၣ်လ့နီၤ. လဲၤထီၣ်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 ကလဲၤလၢတၢ်တပာ်သူၣ်ပာ်သးပူၤန့ၣ် အခီၣ်တပျးသ့နီၤ. ခီၣ်တပျးဘၣ်ဝဲဒၣ်လီၤတဲာ်န့ၣ် တမ့ၢ်လီၤတဲာ်ဘၣ်လၢ တၢ်မူၤတၢ်နီၢ်ဘၣ်လၢဟီၣ်ခိၣ်လိၤယါ လီၤတဲာ်န့ၣ်ဘၣ်ကဒီးလၢ တၢ်တဲဒၣ်လၢအိၣ်ဖဲန့ၣ်တဖျၢၣ် လၢအိၣ်ဖဲန့ၣ်တဖျၢၣ်န့ၣ် ကၠူကၠူကဒီးဒ်သိးကနၣ်အံၣ်ယါန့ၣ်သ့နီၤ. ဖဲန့ၣ်ဝံၤဒီးဖးက့ၤဒီးန့ၣ် လၢတၢ်တပာ်သူၣ်ပာ်သးကၠူတပျးခီၣ်တပျးပူၤန့ၣ် အဝဲဒၣ်လီၤတဲာ်ဝံၤဒီး ခိၣ်သၣ်ဃ့ဘၣ်တိဝဲဒၣ်ဒီးလၢဖျၢၣ်န့ၣ်မး. လၢဖျၢၣ်န့ၣ်ဝံၤဒီး ပှၤတၢ်တဲဒၣ်ဖးက့ၤဒုးသံလံနီၤ. မ့မ့ၢ်လၢအမါအိၣ်န့ၣ် ခိးဝဲဒၣ်တမ့ၢ်ဘၣ် သးဝၤတဂၤဒီးတဲဝဲဒၣ်သးလၢတနွံမ့ၢ်ပှဲၤဒီးသးကဟဲက့ၤဒီး တၢ်အံၤတနွံဘျဲၣ်လံမး တဟဲက့ၤဒံးဘၣ်. ဖဲအီၤဒီးတၢ်ဖံးတၢ်မၤအါသ့နီၤ. ဖဲန့ၣ်ဝံၤဝဲဒၣ်တလဲၤကွၢ်ယံၤဘၣ်. လဲၤအီၤဒီးတၢ်ဆၢကတီၢ်ဘၣ်လၢအဝဲဒၣ်န့ၣ် ကဘၣ်အိၣ်ဖျဲၣ်ဖိယံၤလီၤဒီး ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ အဝဲခိးဝဲဒၣ်အဝၤန့ၣ် ခိးမ့ၢ်ခိး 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 တၢ်အံၤခံနွံပူၤကွံာ်လံနီၤ. မၤကဒီးတသီခံသီဒီးအဖိကအိၣ်လီၤ. အဝဲခိးလီၤ. ဆံးမးသးဝၤကဟဲက့ၤန့ၣ် သးအဝၤသံလံအီၤဒီး အဝဲဒၣ်တသ့ၣ်ညါဒၣ်ဘၣ်နီၤ. အဝဲဒၣ်ခိးဝဲဒၣ်န့ၣ် ခိးမ့ၢ်ခိး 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 ပှၤခိးဒၣ်န့ၣ်ဖးယံာ်လံ. ဘၣ်ဆၣ်နာ်က့အဝၤတဟဲက့ၤ အဝၤဒုးပာ်တထံၣ်သ့ၣ်ညါထွဲလၢအသံနီတဂၤဘၣ်. ဖဲန့ၣ်ဝံၤတၢ်တဲဝဲဒၣ်လၢအဝၤမိၢ်အပၢ်သ့ၣ်အီၤဒီး သူၣ်က့သးပှၢ်ဘၣ်ဒီး ပှၤတမ့ၢ်လၢဟးကဲဃ့ၢ်ကဲယ့ၢ်လၢၤယ့ၢ်ဘၣ်အဃိန့ၣ် အဝဲအိၣ်ဒံးဒၣ်ကျိၤမးဒံးအကျိၤလီၤဒၣ်. အဃိန့ၣ် တၢ်တဲဝဲဒၣ်နီၤ တၢ်တဲဒၣ်ဘၣ်တနံၤန့ၣ်နီၤ ဘၣ်တနံၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် အဝဲဒၣ် ပမ့ၢ်တဲတၢ်ကတိၤလၢနီၢ်ဆၣ်ဂ့ၤသ့ၣ် ကမၢလီၤဝဲဒၣ်ပှၤဒူဖိသဝီဖိကဲသ့နီၤ ခိးဝဲဒၣ်အဝၤဒီး အဝၤတဟဲက့ၤနီတဘျီဒီး ဖဲပှၤဒူဖိသဝီဖိန့ၣ်လဲၤနီၤ လဲၤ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 နီၤ လဲၤဝဲဒၣ်လၢခုးပူၤနီၤ လဲၤဝဲဒၣ်လၢနီၢ်ဆၣ်ဂ့ၤအဝၤခုးန့ၣ် လဲၤဘၣ်ဒီးတထံၣ်ဝဲဒၣ်နီၢ်ဆၣ်ဂ့ၤအဝၤဘၣ်နီၤ. အဝဲဒၣ်ဟးဃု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 ဘၣ်ဒီး တၢ်သီၣ်ပံအဝဲဒၣ်လဲၤထံၣ်ဒၣ်လၢနီၢ်ဆၣ်ဂ့ၤအဝၤန့ၣ် တၢ်လီၤတဲာ်ဝဲဒၣ်လၢ လ့ဖးထီဂၤန့ၣ်အခီၣ်ထံးဒီး ဖဲအီၤပှ့ၤပှၤဒူဖိသဝီဖိဒီး သူၣ်ဘၣ်ဖှီၣ်သးဘၣ်ဖှီၣ်ယံၤလီၤနီၤ ကက့ၤတဲပၠးဝဲဒၣ်နီၢ်ဆၣ်ဂ့ၤန့ၣ် ကက့ၤတဲပၠးယဲလဲၣ်နီၤ. ဖဲအီၤဝံၤဒီး မ့မ့ၢ်လၢပှၤဒူဖိသဝီဖိတနီၤနီၤဒီး ကိးဝဲဒၣ်အီၤလၢမုၢ်ဂၤဆၣ်ဂ့ၤန့ၣ်နီၤ. အဝဲကက့ၤတဲပၠးဒၣ်မုၢ်ဂၤဆၣ်ဂ့ၤအီၤဒီး က့ၤတဲပၠးတဘၣ်ဘၣ်နီၤ. ဖဲဝံၤဒ်လဲၣ်ဒ်လဲၣ်ဒီး ကဘၣ်က့ၤတဲပၠးလီၤ အဝၤဒီးအတၢ်သ့လံ. ဖဲဝံၤပှၤဒူဖိသဝီဖိသ့ၣ်တဖၣ်န့ၣ် ဟဲက့ၤကၠီၤဝဲဒၣ်အဝၤကၠိန့ၣ်နီၤ. ဟဲက့ၤကၠီၤဝံၤဒီး က့ၤဝံၤဒီး မုၢ်ဂၤဆၣ်ဂ့ၤမး ထံၣ်လၢဒၣ်ပှၤဒူဖိသဝီဖိကဒၣ်ဒီးသးဝၤမး သးဝၤဒၣ်ဟဲက့ၤဒံးဧါနီၤ. တၢ်မၢသံလဲၤကွၢ်ဝဲဒၣ်လၢခုးပူၤသ့ၣ်ပူၤန့ၣ် သုတထံၣ်ဒၣ်သးဝၤယါနီၤ. ဖဲဝံၤပှၤတဲအီၤ မုၢ်ဂၤဧၢနီၤ, ပမ့ၢ်တဲပျးနၤတီတီဒီး နဝၤဒီးအတၢ်န့ၣ်သံလံနီၤ. အဝဲဒၣ်ယတၢ်ဆိကမိၣ်ဒီးအတၢ်လီၤတဲာ်ဧါ, ကလဲၤထီၣ်ဝဲဒၣ်လၢလ့ခါန့ၣ် အတၢ်လီၤတဲာ်ဧါ, နကွၢ်လီၤတဲာ်ခိၣ်သၣ်ဃံဘၣ်ဒိနၢ်ဘၣ်ဒိဘၣ်ဒီး ပှ့ၤနီၤ, တၢ်တဲတၢ်လၢနီၢ်ဆၣ်ဂ့ၤတဂၤန့ၣ်နီၤ, တုၤထီၣ်လၢအနၢ်ဟူဝဲဒၣ်လၢအဝၤသံတဘျီဃီန့ၣ်နီၤ, သူၣ်ဘၣ်ဒိသးဘၣ်ဒိအီၣ်မ့ၤအီထံဒီးအီၣ်ဝဲဒၣ်တဝံၣ်လၢၤဘၣ်နီၤ, ကဘၣ်မၤယဲလဲၣ်ဒီး ပှၤညီလၢကကွီၢ်ကဟုကယာ်ဒီးတအိၣ်နီတဂၤလၢၤဘၣ်တကးဒံးဘၣ်န့ၣ် အဒၢးတဖးပှၢ်လံဒီး ဖဲပှၢ်အဝဲဒၣ်သူၣ်ဘၣ်ဒိသးဘၣ်ဒိယဲလီၤနီၤ, ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါအီၤလၢတဘၣ်ကိၢ်တဂ့ၤ, တဘၣ်ဆံးတဂ့ၤနီၤ, ဖဲန့ၣ်ဝံၤဒီး မ့မ့ၢ်လၢအဝၤမိၢ်အပၢ်ဒီး ပှၢ်ဟဲဘၣ်ဒီးသူၣ်ဘၣ်ဒိသးဘၣ်ဒိဟီလီၤနီၤ, ဟီဝဲမၤတဘၣ်ဘၣ်နီၤ. အဝဲဒၣ်န့ၣ် ဖဲန့ၣ်ဝံၤဒီး ဒွးဒၣ်လၢဒ်လဲၣ်လဲၣ်ဒီး ပကဘၣ်မၤဘူၣ်မၤဘါထီၣ်က့ၤဝဲဒၣ်အီၤလီၤ. ဖဲန့ၣ်ဝံၤန့ၣ် ပှၤမၤဘူၣ်မၤဘါ ပှၤလဲၤလၢသီခါဖၠၣ်ဝံၤဒီး ပှၤလဲၤမၤဘူၣ်မၤဘါထီၣ်က့ၤဝဲဒၣ်နီၢ်ဆၣ်ဂ့ၤအဝၤန့ၣ်နီၤ. ဖဲန့ၣ်ဝံၤအလီၢ်ခံန့ၣ်နီၤ, နီၢ်ဆၣ်ဂ့ၤဒီး အဝဲဒၣ်တဟးနီတပူၤလၢၤဘၣ်နီၤ. အဝဲအိၣ်ဝဲဒၣ်လၢဟံၣ်ဒီးဆိကမိၣ်ဝဲဒၣ်အဝၤဂ့ၢ်န့ၣ် တကးဒံးဘၣ်န့ၣ် အဒၢးဒုးဖးပှၢ်လံနီၤ. ဆၢကတီၢ်ဘၣ်လၢကဘၣ်အိၣ်ဖျဲၣ်ဖိယဲလံ. ဖဲန့ၣ်အဝဲဒၣ် ပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်ဟဲအိၣ်ကိးအီၤဒီး အဝဲဒၣ်တကနၣ်ဃုာ်ဝဲဒၣ်ပှၤကူပှၤကညီနီတဂၤလၢၤဘၣ်. ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် နၢ်ပၢၢ်ယဲလီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢ အဝၤသံတယံာ်ဘၣ်ကဲအံၤဒီး ကဆိကမိၣ်အဝၤအဃိန့ၣ် တအဲၣ်ဒိးမၤဘူးမၤတံၢ်ဒံးဝဲဒၣ်ပှၤကူပှၤကညီဘၣ်သုနီၤ. ဖဲပှၤဒူဖိသဝီဖိသ့ၣ်တဖၣ်န့ၣ် ဆိကမိၣ်ကဒီးဝဲဒၣ်ကၢ်န့ၣ်တပၤ. ဖဲတၢ်တဲဝဲဒၣ်နီၤ နီၢ်ဆၣ်ဂ့ၤဒုးအိၣ်နီၤ, အိၣ်ဘၣ်ဒီးသူၣ်ဘၣ်ဒိသးဘၣ်ဒိတအီၣ်မ့ၤဒီးအီထံလၢၤဘၣ်နီၤ, ပမ့ၢ်တဲ. ဖဲဝံၤတၢ်ဆၢကတီၢ်ဘၣ်လၢကဘၣ်အိၣ်ဖျဲၣ်ဖိအံၤလီၤနီၤ. ဘၣ်တနၤန့ၣ်နီၤ, တၢ်တဲဒၣ်နီၢ်ဆၣ်ဂ့ၤန့ၣ် အဝဲဒၣ်မံနီၤ, မံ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 ပှၢ်ဟၢဖၢဆါယါနီၤ, အဝဲအိၣ်တၢ်လီၤဒီး သုသ့ၣ်ညါတလီၢ်အံၤဒ်သိးယတဲအသိးန့ၣ်, ပှၤအိၣ်လၢကစၢၢ်ခိၣ်လံညါဒီး တ့ဟံၣ်တဖျၢၣ်တဖျၢၣ်န့ၣ် ယံာ်မးနီၤ. နမ့ၢ်တကိးပသူလၢဖးဒိၣ်ဖးဒိၣ်ဘၣ်န့ၣ် ပှၤတနၢ်ဟူနကလုၢ်ဘၣ်နီၤ. မ့မ့ၢ်လၢနီၢ်ဆၣ်ဂ့ၤအဟံၣ်တဖျၢၣ်န့ၣ်အီၤဒီး မုၢ်ဂၤဆၣ်ဂ့ၤမး, အဟံၣ်တဖျၢၣ်န့ၣ်အီၤဒီး အိၣ်မးဘူးဝဲဒၣ်လၢပှၢ်တပၤနီၤ. အဃိန့ၣ် အဝဲဒၣ်မ့ၢ်ကိးဝဲဒၣ်ပှၤဒူဖိသဝီဖိကိးဝဲတဟူကဲၣ်ဆိးဘၣ်နီၤ. ဖဲဝံၤန့ၣ် တၢ်တဲဒၣ်ဘၣ်တနၤန့ၣ်နီၤ, မုၢ်ဂၤဆၣ်ဂ့ၤတဂၤန့ၣ် ပှၢ်အဟၢဖၢဟဲဆါထီၣ်ယါ မၤတပ့ၢ်မၤတပီလၢၤဘၣ်. အဝဲဒၣ်ကလဲၤကိးဝဲဒၣ်ပှၤညီဒီး ပှၤညီတအိၣ်အခိၣ်အဃၢၤနီတဂၤလၢ ပှၤကလဲၤကိးန့ၢ်အီၤဟူးစွဲသ့ၣ်တဖၣ်န့ၣ်ယံာ်ဘၣ်နီၤ လၢသဝီပူၤန့ၣ်. ဖဲဝံၤပှၢ်မုၢ်ဂၤဆၣ်ဂ့ၤတဂၤန့ၣ် မၤတသ့မၤတဘၣ်လၢၤဘၣ် ဝဲဆူဝဲဒၣ်အဖိန့ၣ်, ဆူမ့ၢ်ဆူ, ဆူမ့ၢ်ဆူ, ဆူဝဲဒၣ်အဖိဒီး ပှၢ်ကိးပသူသ့ၣ် ပှၤဒူဖိသဝီဖိတနၢ်ဟူဘၣ်နီၤ. ဘၣ်လၢဖးဖီမုၢ်တကွၢ် ပှၤမံမုာ်ယါသ့နီၤ, ပှၤမ့ၢ်တနီၣ်သူၣ်နီၣ်သးဒီး ပှၤတနၢ်ဟူဘၣ်သ့နီၤ. ဘၣ်လၢပှၤမံမုာ်အဆၢကတီၢ်န့ၣ် အဝဲဒၣ်ပှၢ်ဟၢဖၢဆါထီၣ်ဝံၤဒီးကိးပသူယါနီၤ. ကိးပသူနာ်က့ ပှၤတနၢ်ဟူနီတဂၤ, အဝဲဒၣ်ဆူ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  အဖိအဂံၢ်အဘါတအိၣ်လၢၤ အဖိဒီးတဟဲလီၤနီတဘျီ. တၢ်လၢနဂီၢ်ဒီးအဝၤသံဘၣ် တသီခံသီဝံၤ တအီၣ်တၢ်အီတၢ်ဝံၤဒီး ဂံၢ်ဘါသ့ၣ်ကၢ်ယံလီၤနီၤ. ဆူအဖိသ့ၣ်ဆူဝဲတန့ၢ်ဘၣ်နီၤ. ဆူမ့ၢ်ဆူ, ဆူမ့ၢ်ဆူနီၤ, ဆူဝဲဒၣ်အဖိလဲၤလိၤ, ဆူဝဲဒၣ်အဖိန့ၣ်, အဖိတဟဲလီၤဘၣ်ဒီးတဟဲလီၤဘၣ်နီၤ. ဝံၤဝံၤဒီးအဂံၢ်အဘါသ့ၣ်တအိၣ်လၢၤဘၣ်. ဖဲန့ၣ်အဝဲဒၣ်ဟၢဖၢဆါဟၢဖၢဆါမၤဝဲတပ့ၢ်လၢၤဘၣ်ဒီး တၢ်တဲဒၣ်အဝဲဒၣ် ပမ့ၢ်တဲလၢတၢ်ကတိၤလၢမုၢ်ဂၤဆၣ်ဂ့ၤန့ၣ် အဝဲဒၣ်မၤတပ့ၢ်မၤတပီလၢၤဘၣ်ဒီး ပှၢ်နီၤ တၢ်ဘှံးတၢ်တီၤသးကတၢ်အံၤ ကတၢ်က့ၤလီၤတထံၣ်တထံၣ်ဒ်သိးလၢပှၤဆူဝဲဖိတနီၤနီၤ ပှၤသံအိၣ်လီၤဒီး ပှၤအိၣ်ဖျဲၣ်ဖိန့ၣ်. ဖဲအံၤတၢ်တဲဝဲဒၣ်နီၤ မုၢ်ဂၤဆၣ်ဂ့ၤတဂၤန့ၣ် အဝဲသံနီၤ သံသ့ၣ်အဖိန့ၣ် အိၣ်တ့ၢ်လၢတၢ်ကိးပူၤလီၤနီၤ. မ့ၢ်ဘၣ်လၢကၠိခဲဒုး နမ့ၢ်သံသ့ၣ်ပှၤဖှဲးနဖိဝဲထုးထီၣ်က့ၤနဖိန့ၣ် ဘၣ်သ့ၣ်သ့ၣ်နဖိကအိၣ်မူဒံးနီၤ. ဘၣ်ဆၣ်နက့ၤလၢညါက့ၤဒုးသ့ၣ်သ့ၣ်တလီၤ တၢ်တလဲၤထီၣ်လဲၤထီဘၣ်နီၤ. အဃိန့ၣ်တကးဒံးဘၣ်န့ၣ် မုၢ်ဂၤဆၣ်ဂ့ၤတဂၤန့ၣ် အဝဲဒၣ်အိၣ်ဖျဲၣ်ဖိဒီး ပှၤတနၢ်ဟူနီတယဲၢ်ဘၣ် ဖဲန့ၣ်ဝံၤအဝဲသံဝဲဒၣ်ဒီးအဖိန့ၣ်နီၤ. သံဝဲဒၣ်အဖိန့ၣ် ထီၣ်ဘးတနံၤခံနံၤ အဝဲသံလံ ပှၤဒူဖိသဝီဖိသ့ၣ်တဖၣ်န့ၣ် တဆိကမိၣ်လၢအတၢ်သံဘၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဆိကမိၣ်လၢအတၢ်အိၣ်လၢဟံၣ်အိၣ်လၢဃီလီၤ. ဒ်သိးလၢအဝၤသံတယံာ်ဘၣ်အဃိန့ၣ် ပှၤဒူဖိသဝီဖိဆိကမိၣ်ဝဲဒၣ်လၢ ကအိၣ်လၢဟံၣ်အိၣ်လၢဃီ တၢ်တအဲၣ်ဒိးဖံးတအဲၣ်ဒိးမၤဒံးဘၣ်သ့နီၤ. ဒီးအဒၢတဖျၢၣ်န့ၣ် ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ် တနီၤဟဲကွၢ်ကဒီးက့ဘၣ်နီၤ. ဖဲန့ၣ်ဝံၤဒီးတၢ်တဲဒၣ်လၢတၢ်တပာ်သူၣ်ပာ်သးအပူၤန့ၣ်နီၤ အဝဲဒၣ်သံတၢ်န့ၣ် တဘျုးနံၣ်လံဒီး တဘျုးနံၤလံမး တမ့ၢ်အနံၣ်ဘၣ် တဘျုးနံၤလံဝံၤဒီးပှၢ်နီၤ ဘၣ်တနံၤန့ၣ်နီၤ တၢ်တဲဒၣ်တၢ်ယိၤတၢ်ပျဲၤဒုးန့ၣ် မ့ၢ်အိၣ်က့ၢ်ကီဖဲလဲၣ်နီၤ. အဝဲဟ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 ဲဝံၤဒီးတၢ်နၢဘၣ်လၢတၢ်သံကၠိၣ်နီၤ ဒွးဒၣ်လၢ တဘျီညါဒုးသးဃုသးတၢ်အီၣ်ဘၣ်လံနီၤ. အဝဲဟဲဟဲဝံၤဒီး ပမ့ၢ်တဲလၢတၢ်ကတိၤလၢအီၤဒီး မုၢ်ဂၤဆၣ်ဂ့ၤအီၤဒီး အဝဲဒၣ် အဟံၣ်အီၤဒုးအိၣ်ဘူးကဒီးလၢပှၢ်တပၤန့ၣ် ဖဲန့ၣ်ဝံၤဒီးတၢ်ယိၤဒုးန့ၣ် အဝဲဟဲဟဲဝံၤဒီးထံၣ်ဒၣ်လၢ မုၢ်ဂၤဆၣ်ဂ့ၤအတၢ်သံဝံၤဒီး ဖဲန့ၣ်ဝံၤတၢ်တဲဒၣ်နီၤ အဝဲဒၣ်လဲၤဝဲနုာ်ဒၣ်လၢမုၢ်ဂၤဆၣ်ဂ့ၤအပူၤန့ၣ် လၢဝဲနုာ်အဘျီဃီန့ၣ် မုၢ်ဂၤဆၣ်ဂ့ၤတဂၤသံလံဒီး ဂဲၤဆၢထၢၣ်ဂ့ၤမၤအီၤပြံၤဒီး ဂဲၤဆၢထၢၣ်န့ၣ် အတၢ်မဲာ်ချံအိၣ်မးဂီၤကၠီလၢတလီၤဂာ်ပှၤကူပှၤကညီလၢၤဘၣ်နီၤ ပမ့ၢ်တဲန့ၣ်. ဖဲန့ၣ်ဝံၤန့ၣ်နီၤ တၢ်တဲဒၣ် ပှၢ် စးထီၣ်ဖဲလၢတၢ်ယိၤတဒုန့ၣ် ဟဲဝဲနုာ်ဝဲဒၣ်လၢမုၢ်ဂၤဆၣ်ဂ့ၤအကိာ်ပူၤတဘျီဃီန့ၣ်နီၤ တၢ်တဲဒၣ် ပှၢ်ဒူသဝီပူၤဒီးထွံၣ်ဒီးစးထီၣ်မီၤတၢ်လံနီၤ. ထွံၣ်ဒီးအူယူၤထီၣ်လံ. အူယူၤမ့ၢ်အူယူၤ ထွံၣ်မီၤတၢ်န့ၣ် တမီၤတၢ်န့ၣ် သးမုၢ်ဆ့ၣ်မုၢ်ဂီၤလၢၤယဲၢ်ဘၣ်နီၤ တၢ်တဲဝဲဒၣ် ထွံၣ်ဒီးမီၤတၢ်ပၠးအူယူၤပၠးနီၤ မ့ၢ်အီၤပှၤဒူဖိသဝီဖိသ့ၣ်တဖၣ်တပာ်သူၣ်ပာ်သးနီတမံၤဘၣ်နီၤ. ဘၣ်ဒီးတၢ်တဲဝဲဒၣ်နီၤ တၢ်တဲဝဲဒၣ်နီၤ မ့ၢ်ဘၣ်လၢမုၢ်ဆါခီန့ၣ် တၢ်တဲဒၣ်လၢ ဖိလိာ်တနီၤနီၤနီၤ ဖိလိာ်တနီၤနီၤန့ၣ် အဝဲဒၣ် မုၢ်မ့ၢ်ဆါခီန့ၣ်မံလီၤ. မုၢ်မ့ၢ်နၤခီဒီးဟးအီၣ်တၢ်နီၤ, ဘၣ်ဒီးယဲယတဲဝဲဒၣ်ဖိလိာ်တယုၢ်န့ၣ် ဘၣ်ဃးဝဲဒၣ်ကန့ၣ်မး. အဃိန့ၣ်တၢ်တဲဒၣ်နီၤ, မုၢ်ဂၤဆၣ်ဂ့ၤတဂၤဒီး တကဲဝဲဒၣ်မုၢ်ဂၤဆၣ်ဂ့ၤလၢၤဘၣ်နီၤ, မုၢ်ဆါခီန့ၣ်မံလီၤ. မံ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 မီဒီး တၢ်တဲဒၣ်ဘၣ်တနံၤန့ၣ်နီၤ, လၢအဝၤမိၢ်အပၢ်ခံဂၤန့ၣ် ဒွးကဟဲဟးအိၣ်ကိးဝဲဒၣ်အဖိမုၣ်ယဲဒီး ကဟဲဟးအိၣ်ကိးဝဲဒၣ်အဖိမုၣ်ဝံၤဒီး တၢ်တဲဝဲဒၣ်နီၤ, အဝဲဒၣ်ဟဲဟဲဟဲဝံၤ ဟဲကိးဝဲဒၣ်အဝ့ၢ်ဒဲမုၣ်, အဝဲဒၣ်တသ့ၣ်ညါဒၣ်လၢအဒဲမုၣ်သံဒံးဘၣ်နီၤ. အဝဲကိးဒၣ်ဝ့ၢ်ဒဲ, ဝ့ၢ်ဒဲ, ဖဲန့ၣ်ဝံၤဒီး မုၢ်ဂၤဆၣ်ဂ့ၤန့ၣ် တကိးဆၢတၢ်နီတမံၤ, တတဲဆၢတၢ်နီတမံၤဘၣ်. ဖဲန့ၣ်ဝံၤဒီး အဝဲဒၣ်ဒီမါဝၤခံဂၤန့ၣ် လဲၤထီၣ်လံပူၤ, လဲၤထီၣ်လံပူၤ ထံၣ်ဒၣ်ဒီးမုၢ်ဂၤဆၣ်ဂ့ၤဒီး အတၢ်မံနီၤဖဲသးကိး အတၢ်တကိးဆၢ. ဖဲန့ၣ်ဝံၤ မိၢ်ပၢ်ခံဂၤဒွးဒၣ်, အတၢ်ကလီၤဘှံးလီၤတီၤ မုၢ်ဆါခီအတၢ်မံဧါ, ပတလဲၤမၤစိၤမၤစဲးလၢၤဘၣ် ပကက့ၤအီၤ. ဖဲဝံၤမံၤပှၢ်န့ၣ်က့ၤဝဲဒၣ်လၢဟံၣ်န့ၣ်, က့ၤဝဲဒၣ်လၢဟံၣ်ဝံၤဒီး တၢ်တဲဝဲဒၣ်နီၤ, ဟါလီၤခီကယီကယီလံနီၤ, ဟါလီၤခီကယီကယီဝံၤဒီး မ့မ့ၢ်ပှၤဒူဖိသဝီဖိလၢအဂုၤအဂၤသ့ၣ်တဖၣ်န့ၣ်နီၤ, လဲၤလၢခုးလဲၤလၢသံၣ်ဝံၤဒီး ဟဲက့ၤအီလုၢ်ထံအီလုၢ်နိဘိအီၣ်မ့ၤအီထံန့ၣ်နီၤ. ဘၣ်ဖဲ 8 နၣ်ရံၣ် 9 နၣ်ရံၣ်န့ၣ် ထွံၣ်စးထီၣ်မီၤကဒီးတၢ်လံနီၤ, ထွံၣ်ဒုးမီၤတၢ်လီၤ, မီၤတၢ်အူယူၤ အူယူၤ အူယူၤနီၤ. ဘၣ်ဒီးဘၣ်လၢဖးဖီမုၢ်တကွၢ်မုၢ်မ့ၢ်နၤခီဝံၤဒီး ပှၤဒူဖိသဝီဖိမံလံနီၤ. မံမံမံဘၣ်လၢဖးဖီမုၢ်တကွၢ်မုၢ်အပှၢ်, မုၢ်ဂၤဆၣ်ဂ့ၤတဂၤန့ၣ် ဂဲၤဆၢထၢၣ်မၤယီၤရီၤ, ဂဲၤဆၢထၢၣ်ဘၣ်န့ၣ် လဲၤလီၤနီၤ, လဲၤလီၤလၢဒူပူၤသဝီပူၤန့ၣ်, လဲၤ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 ဝံၤဒီး ဟးဖီၣ်အီၣ်ပှၤကျီၢ်ပှၤပနၢ်ပှၤဆီသ့ၣ်တဖၣ်န့ၣ် ပှၢ်အီၣ်တၢ်တနၤဒီးလၢယၤဒီဒူၣ်နီၤ. အီၣ်တၢ်ဂ့ၤဝံၤဒီးဟဲက့ၤလံနီၤ, ဟဲက့ၤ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 ဝံၤမံနီၤကဒီးလီၤ. မံမံမံနီၤမံနီၤဝံၤ ပှၢ်တၢ်တဲဒၣ်မုၢ်ဝါထီၣ်လံနီၤ, မုၢ်ဝါထီၣ်တဂီၤဝံၤဒီးပှၢ်, ပှၤဒူဖိသဝီဖိသ့ၣ်တဖၣ်န့ၣ် လၢဂီၤလၢသီကတြၢထီၣ်လံနီၤ. မတၤတဂၤဟဲအီၣ်ဟုၣ်သးဆီလဲၣ်, မတၤတဂၤဟဲအီၣ်ဟုၣ်သးကျီၢ်သးပနၢ်လဲၣ်, သးကျီၢ်သးပနၢ်လီၤမၢ်, သးဆီသ့ၣ်တဖၣ်န့ၣ်လီၤမၢ်, ဒ်သိးလၢသးဘုၣ်ပဒဲအဆီအထိၣ်ဒ့ၣ်ထိၣ်တၤသ့ၣ်တဖၣ်န့ၣ် အတၢ်လီၤမၢ်နီၤ. ဖဲဝံၤပှၤဟဲဖှိၣ်လၢသဝီသးပှၢ်ဟံၣ်န့ၣ် ပှၤကိးဒၣ်, ဝ့ၢ်သဝီသးပှၢ်, ဝ့ၢ်သဝီသးပှၢ်. ဖဲဝံၤသဝီသးပှၢ်န့ၣ် ဟဲဃီၤတဲဒၣ်, ဒီးဖိသ့ၣ်လံၤသ့ၣ် သုဘၣ်မတၤလဲၣ်နီၤ, သုဟဲမၤလၢဟံၣ်ဒီဒူၣ်ဒီထၢ မ့ၢ်တၢ်ကဲထီၣ်သးလၢဒူပူၤသဝီပူၤတမံၤမံၤဧါနီၤ. ဖဲဝံၤပှၤဒူဖိသဝီဖိသ့ၣ်တဖၣ်န့ၣ်တဲဒၣ်, ပှ့ၤပှ့ၤသဝီသးပှၢ်ဧၢနီၤ, ခဲဒုးပကျီၢ်လီၤမၢ်, ဘၣ်ဒီးပှၤဒူဖိသဝီဖိလၢနဂၤတဲဒၣ် ပဆီလီၤမၢ်, လၢနဂၤတဲပထိၣ်ဒ့ၣ်လီၤမၢ်, ပှၢ်ပှၢ်မ့ၢ်မတၤဟဲအီၣ်ဟုၣ်လဲၣ် ပတသ့ၣ်ညါဘၣ်. ဖဲဝံၤသဝီသးပှၢ်တဲဒီး သုကျီၢ်သုပနၢ်မ့ၢ်သုကဲဃာ်အီၤတကျၢၤဘၣ်, မ့တမ့ၢ်အတၢ်စံၣ်ဖျိးယၤ. ဖဲဝံၤဒီးပှၤဒူဖိသဝီဖိတဲ အပကဲဒုးမၤဝဲသ့ၣ် ပကျီၢ်ပနၢ်လီၤမၢ်ယၤတဘျုးဒုဒီး, တကးဒံးန့ၣ် ပှၤဒူဖိသဝီဖိလၢအဂၤသ့ၣ်တဖၣ်န့ၣ် အထိၣ်အဆီအတၢ်လီၤမၢ်ကၠီဒီး, ဖဲဝံၤသဝီသးပှၢ်တဲ ပတသ့ၣ်ညါဘၣ်နီၤ, မ့ၢ်တၢ်မနုၤကဲထီၣ်သးလဲၣ်ဒုး ပတသ့ၣ်ညါဘၣ်, အဃိန့ၣ် အိၣ်ခိးကနၣ်ကွၢ်တသီခံသီ, သးမ့ၢ်ဘၣ်မၤစၢၤသုဒီးသးကမၤစၢၤယၤနီၤ. ဖဲန့ၣ်ဝံၤန့ၣ် တၢ်တဲဝဲဒၣ်နီၤ, သဝီသးပှၢ်တဲဒၣ်ယဲန့ၣ်ဝံၤ ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤလၢဟံၣ်နီၤ, က့ၤလၢဟံၣ်ကဒူးတၢ်ကထံၣ်တၢ်ရၣ် ဒ်သိးလၢအထိၣ်အဆီလီၤမၢ်သ့ၣ်တဖၣ်န့ၣ်, ပှ့ၤက့ၤဝံၤတဲ မတၤတဂၤဟဲအီၣ်ဟုၣ်သးထိၣ်သးဆီလဲၣ်, သးမ့ၢ်သ့ၣ်ညါဒုးသးကမၤဒၢးပၢၤသ့အီၤန့ၣ်. ဖဲဝံၤပှၤဒူဖိသဝီဖိန့ၣ် တပာ်သူၣ်ပာ်သးနီတမံၤဘၣ်. ဝံၤဝံၤန့ၣ် တၢ်တဲဒၣ် ဆၢကတီၢ်ဘၣ်ဒီးပှၤလဲၤလၢခံလဲၤလၢသ့ၣ်အပှၤလဲၣ်နီၤ, မ့မ့ၢ်လၢမုၢ်ဂၤဆၣ်ဂ့ၤတဂၤဒီးပှၢ်, မုၢ်ဆါခီဒုးမံဒီနံၤလီၤနီၤ, တၢ်တဲဝဲဒၣ် မုၢ်ဆါခီန့ၣ်မံဒီနံၤလီၤ. တဂဲၤဆၢထၢၣ်မၤတၢ်နီတမံၤ, တခွဲးသူၣ်ခွဲးပျီဟံၣ်ယဲၢ်ဘၣ်, တမၤတၢ်နီတမံၤယဲၢ်ဘၣ်, တၢ်တဲဝဲဒၣ်နီၤ. ဝံၤဝံၤန့ၣ်နီၤ ဟါလီၤခီဘၣ်ကဒီးလံနီၤ, ဟါလီၤခီဘၣ်ဒီးပှၢ်, ဘၣ်ဖဲ 8 နၣ်ရံၣ် 9 နၣ်ရံၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ကမံကဂ့ၤလီၤနီၤ. ဖဲပှၤဒူဖိသဝီဖိသ့ၣ်တဖၣ်န့ၣ် မံန့ၣ် ပှၢ်နၢ်ဝဲဒၣ်ထွံၣ်သ့ၣ်တဖၣ်န့ၣ် မီၤရၣ်ရၣ်နီၤ. တကးဒံးန့ၣ် ဖဲအဝဲဒၣ်လဲၤအိၣ်ဖှိၣ်ဝဲဒၣ်ဖဲမုၢ်ဆါကရံၣ် သဝီသးပှၢ်တဲအီၤလၢ သုမ့ၢ်က့ၤန့ၣ် ကဲဃာ်ဝဲဒၣ်သုကျီၢ်သုပနၢ်မ့ၢ်ကျၢၤမး. သဝီသးပှၢ်န့ၣ် အီၤဒုးဆိကမိၣ်ဝဲဒၣ်လၢအကျီၢ်ပနၢ်သ့ၣ်တဖၣ်န့ၣ် အတၢ်တူၢ်ဖျဲးဘီဒီးအတၢ်စံၣ်ယဲလီၤ. သဝီသးပှၢ်န့ၣ် တဆိကမိၣ်ဝဲဒၣ်လၢဒ်သိးတၢ်အီၣ်ဝဲဘၣ်နီၤ. တကးဒံးပှၤဒူဖိသဝီဖိသ့ၣ်တဖၣ်န့ၣ် တပာ်သူၣ်ပာ်သးယဲဘၣ်. မုၢ်နၤခီဝံၤအဝဲသ့ၣ်န့ၣ်မံနီၤ, မံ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 နီၤ, မံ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 ပှၢ်နီၤ, တုၤထီၣ်လၢဖးဖီမုၢ်တကွၢ်မုၢ်ဝံၤန့ၣ်နီၤ, တၢ်တဲဒၣ် ပှၢ်ပှၢ်မုၢ်ဂၤဆၣ်ဂ့ၤတဂၤန့ၣ် ဒုးဂဲၤဆၢထၢၣ်ကဒီးလံနီၤ. ပှၢ်မုၢ်ဂၤဆၣ်ဂ့ၤတဂၤန့ၣ် ဂဲၤဆၢထၢၣ်လံ, ဂဲၤဆၢထၢၣ် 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 ဟဲလီၤလၢပှၤဒူဖိသဝီဖိန့ၣ်, အီၣ်မးအီၤပှၤဒူဖိသဝီဖိအကျီၢ်န့ၣ် ကွၢ်ဒၣ်လၢပှၤသွံၣ်တထံၣ်နီၤ, အဝဲဒၣ်အီၣ်မးအီၤကျီၢ်သီၣ်မး, ကြီကြီကြီ ယူၢ်လီၤမးတၢ်သွံၣ်သီၣ်မးအီၤ ကြီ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 , ယူၢ်လီၤအီၣ်မ့ၢ်အီၣ် အီၣ်မ့ၢ်အီၣ် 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 ဘီဒီးတၢ်တဲဒၣ်နီၤ. အဝဲအီၣ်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 ဝဲဒၣ်ဝံၤက့ၤနီၤ, က့ၤက့ၤက့ၤဝံၤပှၢ်, ပှၤကျီၢ်ပှၤနၢ်ပှၤထိၣ်ပှၤဆီလၢဒူပူၤသဝီပူၤသ့ၣ်တဖၣ်န့ၣ် ပမ့ၢ်တဲလၢတၢ်ကတိၤလၢာ်န့ၣ် အတၢ်ကၠီယီၤနီၤ. အတၢ်ကၠီဝံၤဒီး မ့မ့ၢ်လၢ မုၢ်ဂၤဆၣ်ဂ့ၤန့ၣ်ဒီး က့ၤဝံၤဒီး က့ၤမံနီၤဝံၤဒီး ပှၢ်ဟၢဖၢကးဝံၤမံဝဲမုၢ်ယၤ, က့ၤမံနီၤကဒီးလံနီၤ. က့ၤမံနီၤဝံၤဒီး မ့မ့ၢ်လၢတၢ်တဲဒၣ်နီၤ မုၢ်ဝါထီၣ်ကဒီးလံနီၤ. မုၢ်ဝါထီၣ်ကဒီး ပှ့ၤပှၤဒူဖိသဝီဖိသ့ၣ်တဖၣ်ဒီး ကိးတြီဒိၣ်န့ၢ်ဒံးအလီၢ်ဒံးနီၤ. ကိးတြီပှ့ၤ မတၤတဂၤဟဲအီၣ်ဟုၣ်သးကျီၢ်သးပနၢ်သ့ၣ်တဖၣ်လဲၣ်နီၤ. ဒီးသးကျီၢ်သးပနၢ်သ့ၣ်တဖၣ်ဒီး ဖဲမနၤကသးကဲဖဲဒီးကၠီလံ, သးထိၣ်သးဆီတဘ့ၣ်မးတအိၣ်လၢၤဘၣ်, သးကျီၢ်သးပနၢ်တဒုမးတအိၣ်လၢၤဘၣ်. ဖဲအဝဲဒၣ်လဲၤကဒီးလၢသဝီသးပှၢ်အိၣ်လံနီၤ. အဝဲဒၣ်လဲၤလဲၤလဲၤဝံၤကိးဒၣ်, ဝ့ၢ်သဝီသးပှၢ် ဝ့ၢ်သဝီသးပှၢ်. ဖဲန့ၣ်ဝံၤသဝီသးပှၢ်န့ၣ်တဲ, ဒီးဖိသ့ၣ်လံၤသ့ၣ် သုမၤဂီၤတၢ်လဲၣ်နီၤ, မ့ၢ်တၢ်ကဲထီၣ်ကဒီးသးမံၤမံၤဒ်မ့ၢ်ဝဲလဲၣ်. ဖဲမးဒီးပှၤဒူဖိသဝီဖိသ့ၣ်တဖၣ်န့ၣ် ကတြၢလံတဲဒၣ်, ပှၤ ပှၤသဝီသးပှၢ် မ့ၢ်မတၤဟဲအီၣ်ဆူၣ်တၢ်လဲၣ်, မ့တမ့ၢ်အီၣ်တၢ်ဟဲအီၣ်ပတၢ်မံၤမံၤဧါ, ပထိၣ်ပဆီပကျီၢ်ပပနၢ်သ့ၣ်တဖၣ်လီၤမၢ်ကၠီၣ်ဒီး တအိၣ်လၢနီတဘ့ၣ်နီတဒုလၢၤဒီး, ဖဲန့ၣ်ဝံၤပှ့ၤသဝီသးပှၢ်ဒုးတၢ်ကီဘၣ်လံနီၤ. ဖဲန့ၣ်ဝံၤသဝီသးပှၢ်တဲ, ပှၤမ့ၢ်တၢ်မနုၤဟဲအီၣ်ဆူၣ်ဧါ, မ့ၢ်တၢ်မနုၤအီၣ်ဒီး သးတသ့ၣ်ညါယံၣ်ဘၣ် သးဝဲဒၣ်အံၤ, သးကျီၢ်သးပနၢ်သးထိၣ်သးဆီသ့ၣ်တဖၣ်န့ၣ် တၢ်လီၤမၢ်ယံၣ်လီၤနီၤ. အဃိန့ၣ်န့ၣ်နီၤ, သးအဲၣ်ဒိးဟ့ၣ်ကွံာ်ဝဲဒၣ်သုတၢ်တမံၤနီၤ. မုၢ်မ့ၢ်နၤခီန့ၣ်နီၤ, သုအိၣ်ခိးကွၢ်စၢ်နီၤ, မ့ၢ်မတၤဟဲအီၣ်တၢ်လဲၣ်နီၤ, မ့တမ့ၢ်မ့ၢ်မတၤဟဲအီၣ်ဆူၣ်တၢ်လဲၣ်မး. ပှၤပှၤဒူဖိသဝီဖိဒွးဒၣ်ကနးလံ. ဖဲမးပှၤဒူဖိသဝီဖိသ့ၣ်တဖၣ်ဒွးဒၣ်, ခဲမနၤကဒီးသးခိးခိးကွၢ်ဆူၣ်တဘျီ, မ့ၢ်မတၤဂၤဟဲအီၣ်တူၢ်အီၣ်ကလီၤပ ပထိၣ်ပဆီပကျီၢ်ပပနၢ်တအိၣ်လၢနီတဒုဒီး ယံာ်ယံာ်လၢ ကလီၤမၢ်ကဒီးလၢပှၤဒူဖိသဝီဖိနီၤ. ဖဲမးတၢ်တဲဝဲဒၣ်နီၤ, အဝဲသ့ၣ်န့ၣ် ပှၢ်ဟါလီၤခီန့ၣ် လဲၤလၢခုးလဲၤလၢသံၣ်နီၤ, လဲၤလၢခုးလဲၤလၢသံၣ် ဟဲက့ၤဆိမး, ဟဲက့ၤဆိမး ကတဲာ်ကတီၤထီၣ်သးလၢကအိၣ်ကွၢ်ကၠူၣ်တၢ်နီၤ. တနီၤနီၤဒုးကျိမ့ၢ်အိၣ်ဒီးထုးထီၣ်ကျိ, တနီၤနီၤ အချံၣ်မ့ၢ်မး, အချံၣ်မ့ၢ်အိၣ်ဝံၤဒီးကထုးထီၣ်ဝဲဒၣ်ချံၣ်နးသ့ၣ်တဖၣ်န့ၣ်မး, အဝဲဒၣ်န့ၣ်ထုးထီၣ်ဝဲဒၣ်ကၠၢကၠၢနးနးနီၤ. ဘၣ်ဒီးတၢ်တဲဝဲဒၣ်နီၤ, တၢ်တဲဝဲဒၣ်ပှၢ်ဟါလီၤခီဘၣ်ကဒီးလံနီၤ, လၢဟါလီၤခီန့ၣ် ထွံၣ်ဒုးစးထီၣ်မိၤတၢ်လံနီၤ, ထွံၣ်ဒုးမိၤတၢ်အူယူၤအူယူၤနီၤ, အူယူၤအူယူၤဝံၤဒီးတၢ်တဲဝဲဒၣ်နီၤ, ထွံၣ်ဒုးစးထီၣ်မိၤတၢ်မ့ၢ်မိၤတၢ်, မိၤတၢ်မ့ၢ်မိၤတၢ်နီၤ, တကးဒံးဘၣ်န့ၣ် တၢ်တဲစ့ၢ်ကီးဝဲဒၣ်နီၤ, ထွံၣ်မိၤတၢ်နီၤ, ထွံၣ်မိၤတၢ်မးတကးဒံးဘၣ်န့ၣ် ထွံၣ်န့ၣ်အူယူၤနီၤ. ဖဲန့ၣ်ဝံၤန့ၣ်နီၤ မုၢ်နၤခီလံ ပှၤဒူဖိသဝီဖိသ့ၣ်တဖၣ် ပှၢ်ဘၣ်သးမံတနီၤနီၤ, တနီၤနီၤဒုးအဲၣ်ဒိးခိးကွၢ်ဝဲဒၣ်မ့ၢ်တၢ်မနုၤဟဲအီၣ်ဆူၣ်တၢ်လဲၣ်ဒီး တနီၤနီၤဒုးပှၢ်ဘၣ်သးမံဧါ, ပှၢ်ကီတကဲလၢၤဘၣ်ဒီး တၢ်ဒုးဘၣ်မံလီၤ. အဝဲမ့မ့ၢ်လၢအကျါန့ၣ် တၢ်တဲဝဲဒၣ် ဟံၣ်ဖိဃီဖိတဒူၣ်ယဲၢ်နီၤ, ဟံၣ်ဖိဃီဖိတဒူၣ်န့ၣ် အကျီၢ်အိၣ်အါကတၢၢ်လီၤ. အကျီၢ်န့ၣ် အတၢ်အိၣ်တ့ၢ်မးလီၤခံဒုလီၤ. အကျီၢ်န့ၣ် ပမ့ၢ်တဲတၢ်အိၣ်လၢအဒုလၢ 10, 20 ယါနီၤ, အတၢ်ကၠီၣ်အတၢ်အိၣ်တ့ၢ်က့ၤလီၤခံဒုလီၤ. အဒိးတနၤညါဒုးပှၢ် သးကဘၣ်အိၣ်ခိးလီၤ, ဒ်လဲၣ်ဒ်လဲၣ်ဒုးသးကကိးမံလီၤ. ဖဲန့ၣ်ဝံၤန့ၣ် အဝဲဒၣ်အိၣ်ခိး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 န့ၣ် တၢ်မုၢ်ပှၢ်န့ၣ် အဝဲဒၣ်အိၣ်ခိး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 ပှၢ်နီၤ, အဝဲဒၣ်သ့ၣ်မဲာ်လီၤကယၢကယၢနီၤ. လၢအမဲာ်လီၤကယၢကယၢန့ၣ် အဝဲဒၣ် အိၣ်ခိးအိၣ်ခိးလီၤ, အိၣ်ခိးအိၣ်ခိးတုၤလၢဖးဖီမုၢ်တကွၢ်မုၢ်ဝါန့ၣ်နီၤ, တၢ်တဲဒၣ်ပှၢ် မုၢ်ဂၤဆၣ်ဂ့ၤဒုးဂဲၤဆၢထၢၣ်ကဒီးလံနီၤ. ဂဲၤဆၢထၢၣ်ဝံၤဟဲလီၤဝဲဒၣ်လၢဒူပူၤသဝီပူၤန့ၣ် ကၠူကူကၠူကူကၠူကူဝံၤ မုၢ်ဂၤဂၤန့ၣ်ကွၢ်တၢ် ဒီးတမ့ၢ်ဘၣ် ပှၤဟဲမတၤဟဲလီၤကီကၠူကူကၠူကူဝဲလဲၣ်, အတၢ်လီၤဂာ်မးလၢဒီးဟဲဖဲပူပူလူပူလူတဖျၢၣ်, လီၤဂာ်မးလၢမုၢ်ဂၤဆၣ်ဂ့ၤလဲၣ်နီၤ. ဖဲန့ၣ်ဝံၤအဝဲကွၢ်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  ပှၤတဂၤဒီးမုၢ်ဂၤဆၣ်ဂ့ၤတဂၤဃီမးနီၤ. ဖဲန့ၣ်ဝံၤအဝဲကွၢ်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  မုၢ်ဂၤဆၣ်ဂ့ၤဒၣ်န့ၣ် အတၢ်ဟဲခိၣ် အခိၣ်သၣ်ဃံလိၤလၢအဝဲအဒၢးကပၤ, လၢအဒၢးကပၤ အဝဲကဲဃာ်ဒၣ်ဒီးကျီၢ်မး တၢ်ဟဲလိၤဒၣ်ဒၢးကပၤ, ပှၢ်မုၢ်ဂၤန့ၣ် ဒုးသ့ၣ်ညါဝဲဒၣ်လံ မုၢ်ဂၤဆၣ်ဂ့ၤဒုးကဘၣ်ကဲဝဲဒၣ်တၢ်ဝံတၢ်နါစၢဖျါနီၤ. ဖဲန့ၣ်ဝံၤဒီး မ့တမ့ၢ်အီၤဒီး အဝဲဆိကမိၣ်ဒၣ်လၢမုၢ်ဂၤဆၣ်ဂ့ၤန့ၣ် အတၢ်ဟးအီၣ်ဃံၣ်ဝဲဒၣ်ကျီၢ်ပနၢ်ယါန့ၣ်မး. ဖဲဝံၤအဝဲကွၢ်ကၠူၣ်ဝဲဒၣ်လီၤ. ကွၢ်ကၠူၣ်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 ဝံၤ မ့မ့ၢ်ပှၤဒူဖိသဝီဖိလၢအဂၤသ့ၣ်တဖၣ် ကခိးကွၢ်တၢ်ဒီးခိးကွၢ်တကဲလၢၤဘၣ်နီၤ. တုၤလၢဖးဖီမုၢ်တကွၢ်မး ပှၤဒူဖိသဝီဖိမံနီၤ. ပမ့ၢ်တဲဒုးအိၣ်တ့ၢ်လီၤမုၢ်ဂၤဂၤန့ၣ်တဂၤလီၤ. မုၢ်ဂၤန့ၣ် ခိးကွၢ်ခိးကွၢ်ခိးကွၢ်ထံၣ်ဝဲဒၣ်မုၢ်ဂၤဆၣ် မုၢ်ဂၤဆၣ်ဂ့ၤဒၣ်န့ၣ် တၢ်ဟဲဘူးထီၣ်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  လဲၤဝဲဒၣ်လၢအကျီၢ်ပရၢဘၣ်ဒီးပှ့ၢ် အတၢ်အါထီၣ်မးယါကိာ်ပူၤဒီး အမဲာ်သၣ်တကဲလၢၤမုၢ်ဂၤဆၣ်ဂ့ၤလၢၤဒီး အတၢ်ကဲက့ၤမးလၢတၢ်ယိၤတၢ်ပျဲၤတၢ်ဝံတၢ်နါတကုာ်လၢၤယဲနီၤ. အတၢ်အီၣ်မးယါကျီၢ်န့ၣ် ပြူပြူပြူပှ့ၢ် တုၤလၢမုၢ်ဂၤဂၤန့ၣ် ထံၣ်ယါယဲန့ၣ် ဝဲကၠီၣ်ထံမးယါသးကဲ ပှ့ၢ်ပှ့ၢ်ဒီးတၢ်မနုၤတခါလီၤ အီၣ်တူၢ်အီၣ်ကလီသ့ၣ်တၢ်ဘၢဘၢ ဟ့ၣ်အ့ၣ်ဒီးဟ့ၣ်အ့ၣ်ဟ့ၣ်အ့ၣ် မုၢ်ဂၤဆၣ်ဂ့ၤတဂၤဒီး တၢ်ကဘၣ်ကဲထီၣ်က့ၤဝဲဒၣ်တၢ်ဝံတၢ်နါဖိလိၤဘၣ်သ့ၣ်နီၤ. အတၢ်အီၣ်ယါကျီၢ်န့ၣ် အီၣ်မးယါဒီဒု အီၣ်ဝဲမးတဘျဲအီၣ်ဘၣ် ဟံးထီၣ်ကဒီးသီဒုဘၣ်အီၣ်မး ပှ့ၢ်အီၣ်တၢ်ဆူၣ်တံၢ်ဒီး ဖဲန့ၣ်ဝံၤပှ့ၢ်ပှၤဒူဖိသဝီဖိဒုးသ့ၣ်ညါဝဲဒၣ်လံနီၤ. ပှၤဒူဖိသဝီဖိဒုးကၠီၣ်ထံမးသးယဲလီၤ. မုၢ်ဂၤဂၤန့ၣ်ဒုးကၠီၣ်ထံမးသးလီၤနီၤ. ဆၢဝဲဒၣ်လၢမုၢ်ဝါထီၣ်လံ မုၢ်တဝါထီၣ်နီတဘျီလဲၣ်နီၤ. ဖဲန့ၣ်ဝံၤအဝဲဒၣ် ကွၢ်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 ဝံၤဒီးတၢ်တဲဒၣ်နီၤ မုၢ်ဂၤဆၣ်ဂ့ၤတဂၤန့ၣ် အဝဲအီၣ်တၢ်ဖဲအီၣ်တၢ်ဆၢကတီၢ်န့ၣ် အမဲာ်သၣ်တလီၤဂာ်မုၢ်ဂၤဆၣ်ဂ့ၤဘၣ်နီၤ. အမဲာ်ကွဲၤလီၤခီၣ်ကွဲၤလီၤနီၤ. အီၣ်တၢ်ယါ မဲာ်သၣ်ဒုးတလီၤဂာ်လၢမုၢ်ဂၤဆၣ်ဂ့ၤနီတစဲးလၢၤဘၣ်နီၤ. အဝဲအီၣ်ဝဲဒၣ်ကျီၢ်ခံဒုန့ၣ်နီၤ. အီၣ်ဝဲဒၣ်လၢာ်ဝံၤဒီး အဝဲဟးဃုကွၢ်တၢ်လီၤလၢအဟၢဖၢန့ၣ် လီၤဘဲဒံးလီၤနီၤ. အဝဲဒၣ်ဟးဃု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 ကွၢ်တၢ်နီၤ. ပှၢ်တထံၣ်ဒၣ်ပှၤကျီၢ်ပှၤဆီနီတဂၤလၢၤဘၣ် အဝဲဒွးဒၣ်လၢ တၢ်ကဘၣ်ဃုလီၤနီၤ. ဖဲန့ၣ်ဝံၤဒီးလၢမုၢ်ဂၤဂၤန့ၣ် အဝဲကွၢ်ကၠိတၢ် ထံၣ်ဒၣ်လၢပှၤဖိသၣ်တဂၤနီၤ. ပှၤဖိသၣ်န့ၣ် မ့ၢ်ကလဲၤဖဲလဲၣ်သ့ၣ်မး ဟဲကၠီၤဒီး ဆူခံခု ဘၣ်မ့ၢ်လၢကအဲၣ်ဒိးထီၣ်တၢ်လီၢ်သ့ၣ်ယါန့ၣ် ပမ့ၢ်တဲန့ၣ်. ဖဲန့ၣ်ဝံၤန့ၣ် မုၢ်ဂၤဆၣ်ဂ့ၤဂၤန့ၣ်ဒုး ပှၢ်တမၤအံၤမၤနီၢ်သး ထံၣ်ဒၣ်လၢမ့ၣ်အူကပီၤလၢန့ၣ်ခါဝံၤ မုၢ်ဂၤဆၣ်ဂ့ၤတဂၤန့ၣ် အဝဲဒၣ်လဲၤစံၣ်ဃီၤလီၤ. မ့မ့ၢ်လၢမုၢ်ဂၤလၢအကွၢ်ကၠိတၢ်န့ၣ်အီၤဒုး အ့ၣ်ဒီး အဝဲထံၣ်ဒၣ်လၢမုၢ်ဂၤဆၣ်ဂ့ၤလဲၤစံၣ်ဃီၤလီၤ. မုၢ်ဂၤဆၣ်ဂ့ၤဒီး အတၢ်လဲၤစံၣ်ဃီၤဒီး အတၢ်လဲၤချ့အစံၣ်ချ့တံၢ်ဒီး လဲၤဝံၤဒီးကွီၤဝဲဒၣ်တၢ်ဖိသၣ်န့ၣ်နီၤ. အီၣ်ဝံၤဒီးထုးထီၣ်အီၣ်မးတၢ်ဖိသၣ်န့ၣ် ပှ့ၤဖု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 ပှ့ၤ မ့မ့ၢ်လၢပှၤဒူဖိသဝီဖိလၢကွၢ်ကၠိတၢ်န့ၣ်ဒုး ပှၢ် စုကနီၤခီၣ်ကနီၤမၤတသ့မၤတဘၣ်လၢၤဘၣ် မ့ၢ်တၢ်မနုၤတခါအံၤလဲၣ်နီၤ. လၢတၢ်အိၣ်မူပူၤဒီး တၢ်ကဲတထံၣ်ဘၣ်နီတဘျီဒီး မ့ၢ်အကဲက့ၤကီတၢ်မနုၤလဲၣ်နီၤ. မုၢ်ဂၤန့ၣ်ဒုးပျံၤတၢ်ဖုးတၢ်နီၤ. ဘၣ်ဒီးပှၢ် တၢ်တဲမုၢ်ဂၤဆၣ်ဂ့ၤန့ၣ် အီၣ်ဒၣ်ဝံၤဘၣ်ဒီးပှၢ် အီၣ်ဒီးဘီဒီးက့ၤလၢအဟံၣ်န့ၣ် က့ၤလၢဟံၣ်ဝံၤက့ၤမံနီၤမၤပြၢ, က့ၤမံနီၤဝဲပှၢ်, ဘၣ်တဘျီညါဒီးဟၢဖၢကးလံနၤ, ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ မုၢ်ဂၤဆၣ်န့ၣ် တူၢ်ဘၣ်လီၤလၢဟၢဖၢကးလံ, ပှၢ်မ့ၢ်လၢမုၢ်ဂၤလၢကွၢ်စုတၢ်န့ၣ်ဒီး စုကနီၤခီၣ်ကနီၤ, စုချံလီၤခီၣ်ချံလီၤ ဆၢလၢမုၢ်ဝါလံဒီး မုၢ်တဝါနီတဘျီ, အဝဲဒၣ်အိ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 ၣ်ဝဲဒၣ်ဖးယံာ်ဝဲမုၢ်ဝါထီၣ်ယံာ်လီၤ. မုၢ်ဝါထီၣ်ဝဲမုၢ်ဂၤဂၤန့ၣ်ဒီး စံၣ်လီၤဝံၤဒီး တဘျီဃီလၢသဝီသးပှၢ်ဟံၣ်န့ၣ်, စံၣ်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 ကိးဝဲဒၣ်, ဝဲသဝီသးပှၢ် ဝဲသဝီသးပှၢ်, ဖဲဝံၤသဝီသးပှၢ်န့ၣ် ဘၣ်လၢအိၣ်လၢလီၢ်မံပှ့ၤလီၤ ပမ့ၢ်တဲသဝီသးပှၢ်န့ၣ်လံ. ဖဲန့ၣ်ဝံၤဒီး အဝဲဒၣ်ဂဲၤဆၢထၢၣ်နၢ်ဟူဝဲဒၣ်လၢပှၤဒူဖိသဝီဖိကိးထီၣ်ဝံၤဒီး ပှၤဒူမုၢ်ဂၤန့ၣ် ထံၣ်အဝဲထံၣ်ဒၣ်လၢမုၢ်ဂၤန့ၣ် ကိးဒၣ်, ဒီးဒိၣ်မုၢ်ပှၢ် နၤလၢ ဟဲထီၣ်လံပူၤသၢ ဟဲထီၣ်အထံအီနီၢ်, ပှၢ်လံအီၤဒီးဘၣ်လၢမံဂဲၤထဲဒံးလီၤဒီး, ပှၢ်ပှၢ်ပှၢ်မုၢ်ဂၤန့ၣ် လဲၤထီၣ်ဒီးစုချံလီၤခီၣ်ချံလီၤတဲ, ပှၢ်သဝီသးပှၢ်ဧၢ ပဒူပူၤသဝီပူၤဒီး ကဘၣ်အိၣ်ဒီးတၢ်ယိာ်တဒုဧါသ့နီၤ, တၢ်ယိာ်တဒုဒီး အတၢ်လီၤဂာ်မးလၢဖိလိၤဧါ, ဒ်သိးအတၢ်ဟးအီၣ်ဝဲဒၣ်, အတၢ်အီၣ်တၢ်ဆူၣ်ပၢၤသ့ၣ်ဒီး အတၢ်ဟးအီၣ်မးတၢ်ဝံ, အတၢ်အီၣ်မးအီၤ, ပှၤကူပှၤကညီယဲ ဖဲမနၤကတၢ်ထံၣ်ဒၣ်တၢ်ဟးအီၣ်ဝဲဒၣ်ပှၤကူပှၤကညီ, ပှၤဖိသၣ်တဂၤနီၤ, နမ့ၢ်တနာ်န့ၣ် ခိးတီၤဖိဘၣ်သ့ၣ် ပှၤဖိသၣ်န့ၣ်ဒီး အမိၢ်အပၢ်ဒီးကဟဲလီၤ, တကးဒၣ်တၢ်ဟဲအီၣ်ဝဲဒၣ်သးကျီၢ်သးပနၢ်န့ၣ် အတၢ်အီၣ်မးယဲဒၣ်န့ၣ်, အ့ဒီးတၢ်အီၣ်သ့ၣ်တၢ်သ့ၣ်တဖၣ်န့ၣ်, သးကျီၢ်ဒီးခံဒုယၤဒီး တၢ်အီၣ်ဝဲကၠီၣ်အီၣ်တဘျဲတၢ်လဲၤဆှီဒံးတၢ်ဖိသၣ်တဂၤန့ၣ်ဒံး ဖဲအီၣ်မုၢ်ဂၤန့ၣ် တဲမးတကတၢၢ်ဒီး, ပှၤဒူဖိသဝီဖိဟဲစံၣ်ဃီၤကဒီးလံ စံၣ်စံၣ်ကိးဒၣ်, ဝဲသဝီသးပှၢ် ဝဲသဝီသးပှၢ်, သးဖိခွါတဂၤန့ၣ် အတၢ်လီၤမၢ် မ့ၢ်အတၢ်လဲၤဖဲလဲၣ်, ဖဲဝံၤဒီးပှၢ်သဝီသးပှၢ်ဒီး, ပှၤဒီးတၢ်တဲဒၣ်လၢမုၢ်ဂၤလၢအကွၢ်ဆူၣ်ဒၣ်ဖဲမၤကထံၣ်ဝံၤဒီး တဲပျးဒၣ်ဒိၣ်မုၢ်ပှၢ်လၢအဖိလီၤမၢ်တဂၤန့ၣ် ကဘၣ်ပှၢ်, ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် သူၣ်ပှံၢ်ထီၣ်သးပှံၢ်ထီၣ်လီၤနီၤ, ကဘၣ်မၤယဲလဲၣ် ပှၢ်ပဒူပူၤသဝီပူၤဒီး အိၣ်မးဒီးတၢ်ယူးတၢ်ပျဲၤယဲဒ်ညီဘၣ်လဲၣ်နီၤ, ဒီးမုၢ်ဂၤဆၣ်ဂ့ၤတဂၤဒီး ဒီးအတၢ်ဒၢဒီး မ့ၢ်အတၢ်လဲၤလိၣ်ယဲလဲၣ်ဒီး အတၢ်ကဲထီၣ်အံၤတၢ်ဝံတၢ်နါယဲလဲၣ် ပမၤဘၣ်ဝဲလဲၣ်, ဒီးပကဘၣ်မၤယဲလဲၣ်, ဖဲအီၤပှၤဒူဖိသဝီဖိတနီၤပျံၤဘၣ်ဒၣ်မုၢ်ဂၤဆၣ်ဂ့ၤလီၤနီၤ, ဖဲအီၤလၢပှၤဒူဖိသဝီဖိအကျါတဂၤလၢအဟဲအကျါတဂၤတဲဒၣ်, ဒီးမ့မ့ၢ်ကန့ၣ် ပလဲၤစၢ်လၢဖုသီခါလၢအလဲၤထိးတယါဟဲက့ၤပၢ်န့ၣ် အအိၣ်ဘၣ်သ့ၣ်အဝဲဒၣ်န့ၣ် မၤစၢၤပှၤသ့နၤကး, ဖဲအီၤပှၢ်သဝီသးပှၢ်န့ၣ် ဒွးဒၣ်လူၤလံ, မ့မ့ၢ်ကန့ၣ်ဒီး ပကလဲၤစၢ်ဝဲသ့နီၤ, ဖဲဝံၤဒီးတၢ်တဲဝဲဒၣ်နီၤ သဝီသးပှၢ်န့ၣ် အဝဲဒၣ်လဲၤဝဲဒၣ်လၢသီခါဖၠၣ်နီၤ လဲၤထီၣ်ဒၣ်လၢသီခါဖၠၣ်ခိၣ်, ဖဲန့ၣ်ဝံၤအဝဲဒၣ်လဲၤဝံၤဒီး အဝဲလၢအလဲၤန့ၣ် သီခါတဲဝဲဒၣ် သးသ့ၣ်ညါလံ သုကဟဲလၢသးအိၣ်န့ၣ် သးသ့ၣ်ညါလံနီၤ, လၢဒူပူၤသဝီပူၤန့ၣ် ထွံၣ်စးထီၣ်မၤတၢ်န့ၣ် သးတူၢ်ဘၣ်လီၤဝဲလၢ တၢ်ယူးတၢ်ပျဲၤတၢ်ဝံတၢ်နါနီၤ ဘၣ်ဃးလၢဖိလိၤန့ၣ် ကဘၣ်အိၣ်ဝဲဒၣ်တဒုနီၤ, ဖဲန့ၣ်ဝံၤဒီးပှ့ၤ သဝီသးပှၢ်န့ၣ်တဲဒၣ်, ဒီးဖုသီခါနသ့ၣ်ညါလီၤ နမ့ၢ်သ့ၣ်ညါဒီးမၤစၢၤပှၤသ့နီၤ, ဖဲန့ၣ်ဝံၤဒီး တၢ်တဲဒၣ်ဖုသီခါတပၤန့ၣ်တဲဒၣ်, မ့မ့ၢ်ကန့ၣ်ဒ်သးမ့ၢ်ဘၣ်မၤစၢၤသုဒ်သးကမၤစၢၤနီၤ ဘၣ်ဆၣ်သနာ်က့ က့ၤကိးဖှိၣ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်တၢ်ဟဲအိၣ်ဖှိၣ်ဝဲဒၣ်လၢဖၠၣ်ခီၣ်ထံးနီၤ လၢဖၠၣ်ပူၤမး, မ့မ့ၢ်တၢ်ဟဲအိၣ်ဖှိၣ်ဝဲဒၣ်လၢဖၠၣ်ပူၤ, တၢ်ဝဲဒၣ်အံၤသးကလဲၤလီၤလၢဒူပူၤသဝီပူၤဒီး သးကလဲၤမၤဝဲဒၣ် မုၢ်ဂၤတဂၤန့ၣ်လီၤနီၤ လၢတၢ်ယိးအိၣ်လၢအကိာ်ပူၤတဂၤန့ၣ်, ဖဲန့ၣ်ဝံၤန့ၣ်နီၤ ဖဲန့ၣ်ဝံၤသီခါတဲ ဘၣ်ဒီးသဝီသးပှၢ်န့ၣ်တဲဒၣ်, ဒီးမုၢ်ဂၤဆၣ်ဂ့ၤတဂၤဒီး ပဆိကမိၣ်လၢတၢ်ကကဲဒၣ်ပှၤကညီမူးမူးနီၢ်နီၢ်ဒီး အဖဲအဝၤသံဝံၤအလီၢ်ခံဒီး, ဖဲဝံၤဒီးသီခါတဲဝဲဒၣ်, သီခါတဲပျးဒၣ်သဝီသးပှၢ်န့ၣ် မုၢ်ဂၤဂၤန့ၣ် အတၢ်သံဖးယံာ်လံနီၤ, အတၢ်သံန့ၣ် သးဆိကမိၣ်လၢအဝဲဒၣ်ကအိၣ်ဖျဲၣ်အဖိခွါန့ၣ် အတၢ်သံအသ့နီၤ လၢသး ဖဲသီခါန့ၣ် စံးဒံးကန့ၣ် အဝဲထံၣ်တဘျီဃီလီၤမး, အဝဲတဲပျးဒၣ်သဝီသးပှၢ်န့ၣ် လၢအတၢ်ဖိအိၣ်န့ၣ် အတၢ်သံဝဲအိၣ်တသီခံသီန့ၣ် တၢ်ယိးတဒုန့ၣ် ဘၣ်လၢဟဲဘၣ်ကျဲဝဲနၢၤဘၣ်ဒၣ်တၢ်သံကၠိဝံၤဒီး ဟဲဝဲနုာ်ဒၣ်လၢမုၢ်ဂၤဆၣ်ဂ့ၤအကိာ်ပူၤလီၤနီၤ, ဖဲဝံၤပှ့ၤသဝီသးပှၢ်ဒီးတုၤလၢနၢ်ဟူရၢယဲဝံၤဒီး ပျံၤတၢ်ဖုးတၢ်ရၣ်ဒီး, ဖဲဝံၤဒ်လဲၣ်ဒ်လဲၣ်ဒီး သဝီသးပှၢ်ဒီးဟဲက့ၤလၢဒူသဝီပူၤဝံၤ ဒိရၣ်ဒၣ်နီတကျိၤန့ၣ်, ဒိရၣ်ဝံၤကယဲၢ်မ့ၢ်ပှၤဖိဒံဖိသၣ်ပှၤသူၣ်က့သးပှၢ်အိၣ်လၢဒူပူၤသဝီပူၤသ့ၣ်တဖၣ်န့ၣ် ဟဲအိၣ်ဖှိၣ်ဝံၤဒီးပှၢ်, တုၤလၢပှၤနၢ်ဟူဝဲဒၣ်သဝီသးပှၢ်အိၣ်ဖှိၣ်တဲဒၣ်ယဲဝံၤ ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ရၣ်ဒီးက့ၤလၢဟံၣ်က့ၤလၢဃီတဘူၣ်လၢၤဒီး, ဖဲဝံၤန့ၣ်နီၤ သဝီသးပှၢ်တဲဘၣ်ဒၣ်ကဲနီၤ ဒူဖိသဝီဖိသ့ၣ်, တနၤညါဒုးပကလဲၤအိၣ်ဆိပာ်လၢသီခါဖၠၣ်နီၤ. ဖဲဝံၤပှၤဒူဖိသဝီဖိသ့ၣ်တဖၣ်န့ၣ် လဲၤအိၣ်ဝဲဒၣ်လၢသီခါဖၠၣ်န့ၣ်နီၤ, လဲၤအိၣ်ဖှိၣ်ဝဲဒၣ်လၢသီခါဖၠၣ်န့ၣ်, ဖဲဝံၤဒီးတၢ်တဲဒၣ်မုၢ်ဟါလီၤကယီကယီလံနီၤ, မုၢ်ဟါလီၤမုၢ်ဟါလီၤဟါလီၤဝံၤဒီးသီခါန့ၣ်နီၤ အဝဲတဲဒၣ်, ကဲနီၤ ပှၤဒူဖိသဝီဖိတကးသ့ၣ်ဧၢနီၤ, တဘၣ်စံၣ်လီၤဝဲဒၣ်လၢဖၠၣ်ချၢနီတဂ့ၤနီၤ, အိၣ်ဒၣ်လၢဖၠၣ်ကိာ်ပူၤနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ကနၣ်ဝဲဒၣ်သီခါတဲအီၤန့ၣ်နီၤ, ဘၣ်ဒီးပမ့ၢ်တဲန့ၣ်နီၤ မုၢ်နၤခီလံ မုၢ်နၤယီၤထီၣ်ယီၤထီၣ်ဒီး ထွံၣ်ဒုးစးထီၣ်မၤတၢ်လီၤနီၤ, မုၢ်နၤယီၤထီၣ်ယီၤထီၣ်ဝံၤဒီးပှၢ်နီၤ, ဘၣ်လၢဖးဖီမုၢ်တကွၢ်မုၢ်အီၤတၢ်တဲဝဲဒၣ်နီၤ, မုၢ်ဂၤဆၣ်ဂ့ၤဒၣ်န့ၣ် ဂဲၤဆၢထၢၣ်လံနီၤ, ဂဲၤဆၢထၢၣ်ဒီးပှၢ်နီၤ, မဲာ်သၣ်ဒုးလီၤပျံၤလီၤဖုးယါနီၤ, ပမ့ၢ်တဲ မဲာ်ချံဒုးအိၣ်မးဝါပြူၢ်လုၢ်နီၤ, ထးခိၣ်ဒုးကဲထဲတၢ်သွံၣ်လီၤနီၤ. အဝဲဒၣ်ဟဲလံနီၤ, ဟဲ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 လီၤလၢဒူပူၤသဝီပူၤန့ၣ် လီၤဂာ်တၢ်ဘှ့ၣ်တၢ်ဘှီၣ်နီၤ, တကးဒံးဘၣ်မုၢ်ဆါဂ့ၤန့ၣ် တူၢ်ဝဲ တမ့ၢ်ဘၣ်ဒီးသးကဟးဃုအီၣ်သးဆါဒီး တဲဒုးတဲလီၤပျံၤလီၤဖုးလီၤမး နာ်က့ကဲလိာ်ဒီးတဘၣ်ပၢၢ်နီၤ, တဲဒၣ် တမ့ၢ်ဘၣ်သးကဟးဃုအီၣ်သးဆါဒီး သးဟဲလီၤလၢဒူပူၤသဝီပူၤဒီး နံၤညါဒီး တၢ်ဘှ့ၣ်တၢ်ဘှီၣ်ဒၣ်လဲာ် ပှၤထူးပှၤဆီတအိၣ်လၢၤ ပှၤကူပှၤကညီတဂၤမးတသီၣ်တသ့ယဲလဲၣ်နီၤ, ဖဲဝဲဟးဃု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 သ့ၣ်တထံၣ်ဘၣ်နီၤ, အဝဲဒၣ်လဲၤလဲၤလဲၤဘူးထီၣ်လၢသီခါဖၠါဝဲ ပှၢ်ကွၢ်ကၠွဲဒၣ်ပှၤဒူဖိသဝီဖိဟဲအိၣ်ဖှိၣ်လၢန့ၣ်မး, ဖဲဝဲအဝဲဒၣ်လဲၤဃီၤနီၤ, လဲၤဃီၤလဲၤဃီၤတဲအီၤအီၤ ဘီကၢ်လၢသးကဘၣ်ဟးဃုအီၣ်သးဆါယါနီၤ, သုဟဲအိၣ်ဖှိၣ်လံဒုးကနၤလီၤမး, ဖဲန့ၣ်ဝဲအဝဲဒၣ် တၢ်တဲဝဲဒၣ်နီၤ, အဝဲကလဲၤလီၤဝဲဒၣ်လၢသီခါဖၠါ လဲၤလီၤဝဲတန့ၢ်ဒီး အဝဲလဲၤလီၤဝဲတန့ၢ်အီၤဒီး တၢ်တဲဝဲဒၣ်နီၤ, ဖဲန့ၣ်ဝဲန့ၣ်နီၤ, သီခါဖးဒိၣ်တပၤန့ၣ် အဝဲဟဲဖျါထီၣ်လံနီၤ, သီခါပၤန့ၣ်ဒုးအလိၤဒုး ကံၣ်ဃ့ပြးလီၤ ဒ်သိးယတဲအသိးန့ၣ် ဒ်သိးကဆဲးဒုးတၢ်အူတၢ်ပီယါသုနီၤ, အဝဲဟဲဃီၤသီခါတဲအီၤ ဘၣ်လံဘၣ်လံနီၤ, နကဲဝဲဒၣ်မတၤလဲၣ်နီၤ, ဟဲလိၣ်ဖျါထီၣ်နသးဘၣ်မနုၤလၢ နဘၣ်ဟဲမၤတၢထီၣ်တၢလီၤပှၤဒူဖိသဝီဖိယါလဲၣ်နီၤ, ဖဲန့ၣ်ဝံၤဒုးတၢ်တဲဝဲဒၣ်တၢ်ယိာ်ဒုးန့ၣ် နံၤထီၣ်မး ဟါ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 နီၤ, ဖဲန့ၣ်ဝံၤအဝဲဒၣ် တဝၢ်နုာ်ဝဲဒၣ်လၢမုၢ်ဂၤဆၣ်ဂ့ၤအမိၢ်ပှၢ်လၢၤဘၣ်နီၤ, အဝဲဟးထီၣ်လၢမုၢ်ဂၤဆၣ်ဂ့ၤအမိၢ်ပှၢ်ဆၢကတီၢ်န့ၣ် ပှၢ်နီၤ, ပှၤဒူဖိသဝီဖိဒုးကၠီထံမးသး ကွၢ်ဒၣ်မုၢ်ဂၤဆၣ်ဂ့ၤတဂၤဒီး အတၢ်အုၣ်သံပူၤသံနၢအုၣ်နၢဖဲကၠီလံဒီး တၢ်ယိာ်တဒုန့ၣ် ဟးထီၣ်ထံဃီန့ၣ် တၢ်ယိာ်တဒုန့ၣ် တဲဟးသုအဲၣ်ဒိးထီဒါဒီးသးနီၤ, ဖဲန့ၣ်ဝံၤဖုသီခါတဲအီၤလၢတၢ်ကပူၤလုာ်သ့ၣ်တန့ၢ်ဘၣ်နီၤ, ဖဲဝံၤဖုသီခါန့ၣ် အဝဲဒၣ် ထုးထီၣ်ဝဲဒၣ်တၢ်ကမူၣ်တခါနီၤ, တၢ်ကမူၣ်တခါန့ၣ် ဝံၤဖုသီခါန့ၣ် အဝဲဒၣ် တဲအီၤဘၣ်လံနီၤ, ဖဲန့ၣ်ဝံၤဖုသီခါန့ၣ် ထုးထီၣ်စ့ၢ်ကီးဝဲဒၣ်ဒီး ပမ့ၢ်တဲသပၢၤဟီၣ်ခိၣ်ဖိတဖျၢၣ်နီၤ, ဝံၤဝံၤန့ၣ် ဖုသီခါန့ၣ်တဲအီၤ ဘၣ်လံဘၣ်လံနီၤ, အဝဲဒၣ်အဲၣ်ဒိးထီဒါဒီးဖုသီခါအံၤနီၤ, တဂၤလၢနၤဆူၣ်တဂၤလၢယၤဆူၣ်အီၤပာ်အဂံၢ်ပာ်ဘါလီၤသးယါသ့ၣ်နီၤ ပမ့ၢ်တဲ, ဖဲန့ၣ်ဝံၤန့ၣ် တၢ်ယိာ်တဒုန့ၣ် ကဟဲမၤဒၢၣ်ဒၣ်ဖုသီခါဒီး လၢကဟဲမၤဒၢၣ်အဆၢကတီၢ်န့ၣ် ဖုသီခါဟံးထီၣ်ဝဲဒၣ်တၢ်ချံလၢအထၢၣ်ပူၤန့ၣ် ဝံၤဖှံဝဲဒၣ်နီၤ, လၢဖှံဝဲဒၣ်တဘျီန့ၣ် ဝံၤတၢ်ယိာ်တဒုန့ၣ် မဲာ်ဘၣ်ပံာ်နၢ်ဘၣ်ပံာ်နီၤ, အမဲာ်သၣ်န့ၣ်ဘၣ်ပံာ်ဒီးတၢ်တခါအံၤနီၤ, ဖဲန့ၣ်ဝံၤ အဝဲဒၣ်ဖုသီခါစံးအီၤ နၤန့ၣ်နီၤ နကဲမတၤလဲၣ်နီၤ, ဖဲန့ၣ်ဝံၤအဝဲတဲဒၣ် သးကဲဝဲဒၣ်တၢ်ယိာ်တဒုလီၤနီၤ, လၢညါကုာ်န့ၣ် သးအိၣ်ဝဲဒၣ်လၢသဝီလၢလာ်ခီတပၤနီၤ, ဘၣ်ဆၣ်နာ်က့ဒီး သးအိၣ်ဝဲဒၣ်ဒီးသးသရၣ်တဂၤနီၤ, တၢ်ကျၢၤဝဲဒၣ်ဒီးတၢ်အူတၢ်ပီလီၤ တၢ်ဘုၣ်ဝဲဒၣ်သးနီၤ, တုၤလၢသးသရၣ်သံဝဲန့ၣ်နီၤ, ပှၤညီကလုၢ်အီၣ်ဝဲဒၣ်သးဒီး ပှၤညီလၢကဘုၣ်အီၣ်ဒုးဒီးကဒုးအီၣ်ဝဲဒၣ်သးတၢ်တၢ်ဒိဘၣ်အဃိန့ၣ် သးဟးဝဲဒၣ်သးဟးဃုအီၣ်သးဆါယဲၢ်လီၤနီၤ, ဖဲသီခါတဲအီၤဘၣ်လံဘၣ်လံနီၤ, ဖဲန့ၣ်ဝံၤဒီးအဝဲပျံၤဝဲဒၣ်သီခါပၤန့ၣ်နီၤ, သီခါပၤန့ၣ်အီၤဒုး ပမ့ၢ်တဲအဝၢ်ဒီးဒိၣ်အံၤနီၤ, ဖဲန့ၣ်ဝံၤတၢ်ယိာ်ဖိလိာ်တဒုန့ၣ် အဝဲဒၣ်ဝဲနုာ်ဝဲဒၣ်လၢ အဝဲဒီးပမ့ၢ်တဲတၢ်ကတိၤန့ၣ်မး အဝဲဟဲက့ၤဝဲနုာ်ဝဲဒၣ်လၢသပၢၤဟီၣ်ခိၣ်ဖျၢၣ်န့ၣ်ပူၤဝံၤဒီး သီခါပၤန့ၣ်ပံာ်တ့ၢ်အဃဲနီၤ, ဖဲန့ၣ်ဝံၤသီခါန့ၣ်တဲဒၣ်ကဲနီၤ, ခဲဒုးမုၢ်ဂၤဆၣ်ဂ့ၤတဂၤဒုး ဒ်သိးသုထံၣ်အသိးလီၤနီၤ, အတၢ်အုၣ်သံပူၤသံလၢာ်လံနီၤ, အဃိခဲမုၢ်ဆ့ၣ်ဒုး ပကဘၣ်မၤဘူၣ်မၤဘါက့ၤလီၤ, အဃိန့ၣ် က့ၤမံက့ၤဂ့ၤ က့ၤဟံးန့ၢ်ဝဲဒၣ်တၢ်အိၣ်ဘှံးအိၣ်သါတၢ်မံတၢ်ဂဲၤတစဲးန့ၣ်မ့ၢ်, ဖဲဝံၤပှၤဒူဖိသဝီဖိသ့ၣ်တဖၣ်န့ၣ် က့ၤမံဝဲဒၣ်လၢတဂၤလၢဟံၣ်တဂၤလၢဟံၣ်နီၤ, က့ၤဝဲဒၣ်န့ၣ် တၢ်တနၤန့ၣ် ထွံၣ်တဒုမးတမီၤတၢ်လၢၤဘၣ်နီၤ, မုၢ်ဝါထီၣ်လံနီၤ, ပတဲလၢအချ့န့ၣ် မုၢ်ဝါထီၣ်ဝံၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲဖှိၣ်လၢသီခါဖၠါဝံၤ မၤဘူၣ်မၤဘါထီၣ်က့ၤဝဲဒၣ်မုၢ်ဂၤဆၣ်ဂ့ၤတဂၤန့ၣ်နီၤ, မၤဘူၣ်မၤဘါထီၣ်က့ၤကၠၢ်နးနးဝံၤဒီး တၢ်တဲဝဲဒၣ်နီၤ, လၢခံဝံၤဒီးပှၢ်နီၤ, မုၢ်ဂၤဆၣ်ဂ့ၤအဟံၣ်ဖျၢၣ်န့ၣ် ဘၣ်တၢ်ဒွဲၣ်အူအီၣ်က့ၤအီၤလီၤနီၤ, ဖဲန့ၣ်ဝံၤတကးဒံးဘၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်န့ၣ်နီၤ, တထံၣ်ဘၣ်လၢတၢ်သံတၢ်ပှၢ်လၢၤဘၣ်, တကးဒံးဘၣ်သီခါပၤန့ၣ်အီၤဒီး ဆၢကတီၢ်ဘၣ်လၢကဘၣ်လဲၤဟးအါထိးကဒီးလၢပှၢ်ပူၤဘၣ်ဒီး ဝဲဒၣ်လဲၤက့ၤဝဲဒၣ်တၢ်ဖံးတၢ်မၤန့ၣ်နီၤ, အဃိန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တထံၣ်ဘၣ်တၢ်ကီတၢ်ခဲလၢၤဘၣ်ဝံၤဒီး အိၣ်ဘၣ်က့ၤဒၣ်မုာ်မုာ်ခုၣ်ခုၣ်ဝံၤဒီး တၢ်တဲတယုၢ်ကတၢၢ်ဝဲဒၣ်ဒ်န့ၣ်နီၤ, တၢ်တဲတယုၢ်ဒုးမ့ၢ်အမုာ်အတမုာ် ဒုးသ့ၣ်ညါလီၤတံၢ်ဝဲနီၤ, ဆိကမိၣ်ဒုးတလီၤပျံၤကဲဆိဘၣ်နီၤ, အဃိန့ၣ်ဒုးလၢပှၤတနီၤနီၤအကျါဒုးကလီၤပျံၤအသးနီၤ, အဃိန့ၣ်ဒုးတၢ်ဘျုးဖးဒိၣ်လၢသုအဲၣ်ဒိးကနၣ်ဝဲဒၣ်ယတၢ်လၢပျၢၤလီၤနီၤ, ဒီးယတဲဒၣ်မ့ၢ်လီၤတူာ်လီၤတဲာ်ဒီး ဝံသးစူၤကွၢ်ပာ်န့ၢ်ဝဲဒၣ်တၢ်ဂ့ၢ်စံးဘၣ်ကၢ်က့နီၤ, ဒီးဘၣ်ဘျီဘျီဒီး ယတဲအဃိဒီးသီၣ်ဒိၣ်ထံထံထံ သီၣ်ဆံးထံထံထံ အဃိန့ၣ်ဒုး ဝံသးစူၤဘၣ်ယါနီၤ, အဃိန့ၣ်ဒုး တၢ်ဘျုးကိးဂၤဒဲးနီၤ.